Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်အံၤန့ၣ် ယဟဲက့ၤန့ၣ်န့ၣ် ယကတဲပျးန့ၢ်ကဒီးသု ဘၣ်ဃးလၢစီၤဘိယီၤမုၢ် အကူးန့ၣ် 68 ကိး, အဃိန့ၣ်ဒီးမ့မ့ၢ်လၢတၢ်ကူး68 ကိးအံၤဒုန့ၣ် ကမၤဝဲအသးဒ်လဲၣ်, ဒီးပတမၤယံာ်မၤနီၢ်တဲထီတၢ်လၢၤဘၣ်, ဒီးတၢ်ပိာ်တၢ်တဲ လီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ပကလဲၤလၢစီၤဘိယီၤမုၢ် အကူး68 ကိးအံၤအဂ့ၢ်အကျိၤန့ၣ်လီၤ. ပှၤနၤတဘျီဒုန့ၣ် တၢ်တဲဝဲစီၤဘိယီၤမုၢ်ဒီး အပျဲၢ်သၢဂၤန့ၣ် အတၢ်ဟဲက့ၤဆှၢက့ၤအီၤနီၤ, ပှၤပျဲၢ်သၢဂၤန့ၣ်က့ၤ က့ၤက့ၤက့ၤတလၢက့ၤဝဲတဝီဃၢၤလီၤလၢပှၤယီၢ်ပူၤတဘျီန့ၣ်, ပှၤတၢ်တဲဟၢ အသရၣ်, တမံၤဂ့ၤတမံၤဂ့ၤဒုး ပကက့ၤလၢနဒူနတဝီဒီး တက့ၤညါအဃိဒုး ပှၤယအဲၣ်ဒိးနီၤ ပဝဲသၢဂၤဒုန့ၣ် ဒ်သိးလၢပအဲၣ်ဒိးက့ၤဃုအီၣ်ဃးအီၣ်စၢၤလိာ်တၢ်လၢကျဲနီၤ, မ့ၢ်ပက့ၤထီၣ်ညါလၢထးတပၤယၤ, အဃိန့ၣ်ဒီးပက့ၤထီၣ်လၢမုၢ်ထီၣ်တပၤန့ၣ် မ့ၢ်နဆိကမိၣ်ဆိကမးဒ်လဲၣ်, လၢန့ၣ်တပၤဒုး သ့ၣ်သူဝးသၣ်ဒ်သိးလၢမိၢ်ပူၤတၢ်လီၢ်လၢနရၢန့ၣ်အိၣ်အါနၤဧၢသရၣ်, မ့ၢ်နဆိကမိၣ်ဆိကမးယါလီၤ. ဒီးစီၤဘိယီၤမုၢ်တဲအီၤဒီပုၢ်ဒ့သ့ၣ် ကွၢ်လၢနသုသ့ၣ် တၢ်လီၢ်တၢ်ကျဲဝဲကၠီတဟဲဘၣ်ဒီဘျီဒီး ကွၢ်လၢနသုလီၤ. အဝဲတဘျီန့ၣ် စီၤဘိယီၤမုၢ်န့ၣ် ပျးဒီးဝဲအပျဲၢ်သၢဂၤန့ၣ်အခံန့ၣ် အပျဲၢ်သၢဂၤန့ၣ် ပှၤတကိးဖျါဝဲအမံၤအသၣ်က့ၤဘၣ်. တဘျီန့ၣ် အပျဲၢ်သၢဂၤန့ၣ် ပှၤဖျီၣ်တဖျီ ဝဲသုသ့ၣ်န့ၣ် ဟးန့ၣ်ပှၤထွဲအခီၣ်န့ၣ် လဲၤချ့မး လဲၤမးယုၢ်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 န့ၣ် တပျ့ၤ တပျ့ၤတပျ့ၤထီၣ်ဂီၤဝဲလၢမုၢ်ထီၣ်ပာ်တုၤလၢပှၢ်လၢမဲာ်ညါတဘ့ၣ်န့ၣ်, သုသ့ၣ်န့ၣ်ဆ့ၣ်နီၤဘူးအသးဃဲ ဃဲဃဲနၤ ကဘၣ်လၢ မုၢ်ဘၣ်လီၤဖဲန့ၣ်2 နၣ်ရံၣ် 3 နၣ်ရံၣ်လံ, ဆ့ၣ်နီၤတဲသကိးတၢ် မ့ၢ်လၢတၢ်ခိၣ်တၢ်ဃၢၤတဲတသ့လၢၤဘၣ်, မ့ၢ်ထိၣ်ပှ့ၤလံာ်ပှ့ၤန့ၣ် တၢ်သီၣ်လီၤကဟုသီၣ်လီၤကညီဝဲန့ၣ် ဒီးသူလ့ၤကိးဒီးကီၢ်လ့ၤကိးန့ၣ် အဝဲသုသ့ၣ်န့ၣ်တဲသကိးတၢ်နံၣ်နူ နံၣ်နူနံၣ်နူန့ၣ် ပှၤတၢ်မုာ်ဒိၣ်မးနၤဧၢ, နတဲသကိးတၢ်တဘျီဖိက့ၤလီၤ. တၢ်တဲအီၤပှၤသရၣ်ဧၢ, နဒုး နမ့ၢ်နတၢ်လီၢ်တၢ်ကျဲတရၢဒုး တတုၤလၢပတဲနၤလၢ မိၢ်ပူၤအါတၢ်လီၢ်လၢနတရၢဒံးဘၣ် ပကဘၣ်လဲၤဆူညါတစဲးဒံး, ဘၣ်ဆၣ်သနာ်က့ဒုး ဘၣ်ဒီးပကဘၣ်မံတ့ၢ်ဖဲအံၤတနၤလီၤ. တၢ်ပက့ၤတပၤဒုးမၤသးပကက့ၤဘှဲဘှဲလီၤမး က့ၤတၢ်နၤတသီခံသီအသၢသီဖဲန့ၣ်ဒုး တဘၣ်နီတမံၤကီဘၣ်ယဲနီၤ. စီၤပီယီၤမုၢ်တၢ်အပုၢ်ဒ့ ကွၢ်လၢနသုလီၤ. တဘျီန့ၣ်န့ၣ် အသုသ့ၣ်သၢဂၤန့ၣ် ပှၤတ့ထီၣ်ဝဲဒဲဖိကၠီၣ်ဖးဒိၣ်တဖျၢၣ်နၤလၢ သ့ၣ်ခံန့ၣ် ပှၤဒဲဖိကၠီၣ်တဖျၢၣ်န့ၣ် ဖးဒိၣ်ညါနၤဧၢ, တ့ဝဲဒွးဝဲကအိၣ်ဝဲလွံၢ်ဂၤန့ၣ် ကအိၣ်ဝဲတပူၤဃီလီၤနထံၣ်ဧါ. အဃိန့ၣ်ဒီးသုသ့ၣ်န့ၣ် တ့ဝဲတၢ်ဒိၣ်တၢ်မး, နတ့ဝဲဒုးတဒုးဒီးဝဲအခိၣ်ဘၣ်, တၢ်ကွၢ်ဝဲလၢမူခိၣ်ကလံၤသီၣ်ဂီၤ ပိာ်ဟီဒုးတၢ်တဘၣ်လၢတၢ်စူၤခါတၢ်လဲၤခါက့ၤဘၣ်. အဃိန့ၣ်သုသ့ၣ်ဘံကျၢၤဝဲကၠၢ်ကၠၢ်နးနးလၢကျၢၤကျၢၤန့ၣ် မ့မ့ၢ်လၢစီၤပီယီၤမုၢ်န့ၣ် အဝဲနၤဖးပျဲၢ်ဟးကွၢ်ဒီးယၤခီယၤခီနၤဧၢနၤဧၢ အဝဲထံၣ်ဝဲက့ၤနၤဧၢ, ဒ်သိးလၢတၢ်လီၢ်တၢ်ကျဲလၢတရၢအံၤ ပှၤထီၣ်တံၢ်ထီၣ်မံၤသ့ၣ် ဘီၣ်သိၣ်မးထံၣ်ဝဲခီလီၤဒ်နၤဧၢ, တၢ်မ့ၢ်သးဘီၣ်သိၣ်ခီလီၤတရၢန့ၣ် အတၢ်ဒုးနီၤ လီၤဘၢဖးယံာ်လံ. အဘျီန့ၣ်စီၤပီယီၤမုၢ်ကွၢ်ဒီးယၤခီယၤခီနၤ ဘၣ်နီတမံၤဘၣ် ဆိကမိၣ်ဝဲ, အဝဲတဘျီန့ၣ်ဒီး အပျဲၢ်ဘီၣ်သရၢန့ၣ် တၢ်သၢဂၤန့ၣ် ပှၤဃူက့ၤ တၢ်သၢဂၤန့ၣ် ပှၤစီၤပီယီၤမုၢ်ဘၣ်မၤနီတမံၤဘၣ် သုသ့ၣ်န့ၣ်တ့ထီၣ်ဒဲဖိကၠီၣ်ဝံၤဟဲက့ၤလီၤပှၤတၢ်ဖီအီၣ်တ့ၢ်အီၣ်တၢ်န့ၣ် စီၤပီယီၤမုၢ်ဒုးကွၢ်တၢ်ဘျါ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 န့ၣ် အဝဲအိၣ်ဟးဆှၢကွၢ်တၢ်န့ၣ် တဘျီန့ၣ် တုၤလၢ နပုၢ်ဒ့သၢဂၤန့ၣ် မၤအီၣ်ယုၢ်မၤအီၣ်ယုၢ်အတၢ်ဝံၤန့ၣ် ဟဲက့ၤလၢကျဲဂၤဒုးနီၤ ဒ်သိးလၢထိၣ်ဖိလံာ်ဖိသ့ၣ်ဒုးနီၤ လၢအဆံးဒုးခးအီၣ်ဝဲန့ၣ်က့ၤ တတိၢ်ဂီၢ်, တၢ်တိၢ်အီၣ်လဲၤအီၣ်ဒဲးအီၣ်ဖျဲးအီၣ်ဝဲဒီးမ့ၢ်သ့ၣ်လၤအူဝးလၤကၠီ မ့ၢ်တကွံဒုးတကွံပျိၢ်သ့ၣ်ညါဘၣ် နအီၣ်ဝဲတၢ်တရၢနၤ, ဝံၤတဘျီန့ၣ်တၢ်အီၣ်မ့ၤအီထံဝံၤန့ၣ် စီၤပီယီၤမုၢ်န့ၣ် နတဲဝဲပုၢ်ဒ့သၢဂၤန့ၣ် ကဲပုၢ်ဒ့ဧၢ နသုက့ၤထီၣ်ဘၣ်ကၠီလၢသ့ၣ်ခံနီၤ ကၠီတဲ ကၠီဒုးကိးမၤတၢ်တမံၤ, တၢ်တဲအီၤကၠီ နတၢ်မၤအိၣ်န့ၣ်မၤဃီ တၢ်ဒီတဒၢန့ၣ်, အပျဲၢ်သၢဂၤန့ၣ်က့ၤထီၣ်လၢသ့ၣ်ခံန့ၣ် တဘျီန့ၣ်စီၤပီယီၤမုၢ်န့ၣ် နဒ်ညီနုၢ်အသိးန့ၣ် နတဘျီန့ၣ် ဝၣ်ဖါဘျဲၣ်န့ၣ် ရူဒီးဝဲတၢ်အူတၢ်ပီဒီး ဟးဆှၣ်ဝဲသ့ၣ်န့ၣ် ဝၣ်ကဝီၤလီၤဝဲစံဖဲန့ၣ် ဝၣ်တဝီန့ၣ် ဝံၤတဘျီဒီးက့ၤထီၣ်နီၤ. ပှၢ်တဘျီန့ၣ် အဝဲက့ၤက့ၤက့ၤထီၣ်တုၤလၢသ့ၣ်ခံန့ၣ် ပှၢ်ဆ့ၣ်နီၤခီဒၣ်ဒၣ်ပျဲၢ်သၢဂၤန့ၣ်လၢသ့ၣ်ခံန့ၣ် ပှၢ်မ့မ့ၢ်လၢပျဲၢ်သၢဂၤန့ၣ် တၢ်တဲတၢ်ခံခံခဲခဲ နံၤကိနံၤခဲ တၢ်တၢ်ဘၣ်အီၤမုာ်ဂ့ၤမးနၤဧၢ ပှၤဒိၣ်ထီၣ်သီဝဲ နတဘျီန့ၣ် အသုသ့ၣ်န့ၣ် ပှၢ် အီၣ်ဒီးပာ်လီၤဒီးအဲၣ်မုၢ်အဲၣ်ခိၣ်ဆ့ၣ်နီၤ ပှၢ် ဒီးသဲးသးသဘျုးလၢ်ဒီးထူၣ်ဒီးမီၤန့ၣ် အီၣ်ပၠးသဲးသးဃဲဃဲဃဲနၤ မ့မ့ၢ်လၢစီၤပိာ်ယီၤမုၣ်န့ၣ် အီၣ်ဖါပျဲၢ်မၤလၢပှၤသးပှၢ်စတဲာ်လီၤ. မၤသးပစိၤအံၤတစဲးဖိနမွဲဖိညါန့ၣ် ဖါပျဲၢ်မၤဒီးမိၢ်ကျိဆၢဖးထီတဖျၢၣ်နၤ လီၤဆီဒီးဖုဒူကူယံၤဘၣ်. အီၣ်စီၤပိာ်ယီၤမုၣ်န့ၣ် ဖါပျဲၢ်အီဖၢဝဲမိၢ်ကျိဃဲ ဒီးအပျဲၢ်ကွၢ် တၢ်တဲဝဲသရၣ် နဆိကမိၣ်လၢနတအီမိၢ်ကျိဘၣ် နအီမိၢ်ကျိယံၤမုၢ်နီၤ နအီမိၢ်ကျိတသ့ၣ်ညါဒီး တၢ်တဲအီၤပှၤနၢ်ဖုဒီး ကၠီတဲတၢ်မိၢ်ကျိဒ်တမ့ၢ်လၢကၠီအီက့ၤ ပကၠီစွဲက့ၤဘၣ် တၢ်မ့ၢ်သးတဘျီတခီၣ်ဟးလၢခူပူၤပှၢ်ပူၤ ပစိၤအ့ၣ်တၢ်ဃၣ်ဖျါကန့ၣ် ကၠီတဲပှၤဘၣ်အီခုၣ်အီကဘၣ်က့ၤမး အဝဲတဘျီန့ၣ် နသုသ့ၣ်န့ၣ်တဲသကိးတၢ်နၤတဲ တဲတဲတဲနၤတုၤလၢမုၢ်ဟါလီၤတုၤနၤ ပှၢ်တုၤလၢမုၢ်ဟါလီၤတုၤတဘျီန့ၣ် နကနၣ်ကွၢ်န့ၣ် နတၢ်ခိၣ်တၢ်ဃၢၤန့ၣ် မ့ၢ်ထိၣ်ဖိလံၣ်ဖိလၢက့ၤထီၣ်ယူၤတဖျုၣ်ယိာ်တဖျုၣ်လၢအလီၢ်တရၢန့ၣ် နဘှ့ၣ်ဘီၣ်ဝံၤန့ၣ် တၢ်တၢ်ခံလီၤတၢ် 7 နၣ်ရံၣ်ဘျဲၣ်ဘျဲၣ်လၢန့ၣ်န့ၣ် တၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိလၢဟးဃုအီၣ်ဃာ်အီၣ်တၢ်လၢဟီၣ်ခိၣ်လိၤတရၢန့ၣ် နမ့ၢ်သူၣ်အမ့ၢ်ဘါအမ့ၢ်လံာ်အမ့ၢ်ယုၢ်အသ့ၣ်ညါဘၣ် ဃုအီၣ်ဃာ်အီၣ်အဆၣ်န့ၣ် သီၣ်ကွံကွံကွၢ်ကွၢ် ကွံကွံကွံကွၢ်နၤ တမ့ၢ်အဃိလီၤဒုး ခီခီတုၤလၢ 8 နၣ်ရံၣ် 9 နၣ်ရံၣ်လၢဘျီန့ၣ် အဝဲတၢ်ခိၣ်တၢ်ဃၢၤန့ၣ် တဲတသ့လၢၤဘၣ် မ့ၢ်ဆၣ်ဖိကီၢ်ဖိလၢအဒိၣ်ထီၣ်တကလုာ်န့ၣ် မ့ၢ်ထီၣ်တံၢ်ဧါထီၣ်မံၤဧါ မ့ၢ်တၢ်ဟိအတၢ်ဃီအတၢ်ဖးအသ့ၣ်ညါဘၣ်နၤ ပှၤတၢ်ပဟးကိးဝဲလၢအံၤဒု လၢန့ၣ်ဒု ဃုအီၣ်ဃုအီဝဲအဆၣ်က့န့ၣ် အဝဲတဘျီန့ၣ် စီၤပိာ်ယီၤမုၣ်တဲ ဖုဒ့ အဝဲနသုသၢဂၤနသုမၤပှၢ်ဝဲဒု ပှၤတၢ်လၢမုၢ်ထီၣ်ဘးဒု ပှၤဆၣ်ဖိကီၢ်ဖိအါနၤ ဒၢနတၢ်အံၤတမ့ၢ်ဘၣ်နၤ မ့ၢ်နသုဒူပူၤတဝီပူၤန့ၣ် မ့ၢ်ပှၤထဲဃုအီၣ်ဃာ်အီၣ်တၢ်ဘၣ်ဟီ တၢ်တကိးအပုၢ်ဒ့ဖဲန့ၣ်တဂၤတဲအီၤတၢ်သရၣ်ဧၢ နပဒူပတဝီဒု မိၤဆိဒုအိၣ်ဒုအိၣ် တၢ်မ့ၢ်သးပဝဲသၢဂၤဒု ပဟးပ့ၢ်ကတၢၢ်လီၤ. ပဟးပ့ၢ်ဒုပ့ၢ် ဘၣ်ဆၣ်သနာ်က့န့ၣ် ပှၤလၢအံၤတပၤဒု ပဝဲပဝဲသၢဂၤဒု တၢ်လိၣ်မ့ၢ်တအိၣ်ဘၣ် ပတဟဲကကြီက့ၤဘၣ်. ဘၣ်မနုၤအဃိလဲၣ်, လၢစုညါတပှၢ်န့ၣ် လၢပကလဲၤယီၢ်လီၤခဲဂီၤပှၤတဘ့ၣ်န့ၣ် လၢအခီၣ်ထံးခီၣ်ဘိခီဒု မၤသးတၢ်လီၢ်န့ၣ်ဆူၣ်ယဲၢ်, ပဟဲဒု ပဟဲဘၣ်သၢဘျီလွံၢ်ဘျီတဘျုးလၢဘျီညါက့ၤမး ပတိၢ်ပတိၢ်ဘၣ်ဆၣ်သနာ်က့ဒု တၢ်မၤဝဲတန့ၢ်ဘၣ်, ဒ်သိးလၢတၢ်ဟဲလီၤလ့ပှၤ တၢ်ဟဲပလၢၢ်သဲကးပှၤတရၢန့ၣ် စီၤပိာ်ယီၤမုၣ်တဲ တၢ်ဃိန့ၢ်ဝဲသု ပှၤဒူဖိတဝီဖိတဟဲဘၣ်, ပှၤဒူဖိတဝီဖိတၢ်ဟဲဝဲနီတဘျီဧါ တၢ်တဲအီၤသရၣ်ဧၢ, သုသ့ၣ်န့ၣ်တဲ တဲ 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 တဲသကိးတၢ်လီၤဒုတုၤလၢ 9 နၣ်ရံၣ်ဘျဲၣ်ဘျဲၣ် အနၣ်ရံၣ် 10 လီၤန့ၣ် ပှၤစီၤပိာ်ယီၤမုၣ်န့ၣ် တဲဝဲဒၣ်အပျဲၢ်သၢဂၤန့ၣ်သု တဲပှၤဖုဒ့ဧၢ န့ၣ် ကၠီဒၣ်နသုသၢဂၤဒုပှၤ ကၠီကွၢ်လၢအပိာ်ဟဲတၢ်ဒီနံၤ ဒီးနသုဝံဘၣ်တထၢၣ်ဖးဒိၣ်ဂၤဖျၢၣ်ဂၤဖျၢၣ်ယါန့ၣ် ကၠီကွၢ်န့ၣ် နသုလီၤဘှံးဒိၣ်ကဲးကဲ မၤယါဝံၤလီၤ. လၢညါတဘျီခီဒုန့ၣ် လၢပလဲၤလူၤဘီၣ်သိၣ်န့ၣ် နသုကိးမံကိးဂဲၤပၠးကၠီဒၣ်, အဃိန့ၣ်မၤယါဝံၤ နသုသၢဂၤန့ၣ်မံ မံလၢဘျဲဘျဲ ကၠီန့ၣ်ကခိးကွၢ်တၢ် တုၤလၢ ကၠီတၢ်မိၣ်မ့ၢ်မံသးမးန့ၣ်ဒီး ကၠီကကိးဂၢၢ်ထီၣ်နသု အသရၣ်တဲတၢ်ဒီးမၤတၢ်ယံၤလီၤ ကွၢ်လီၤမဲာ်ယၤခီယၤခီဝံၤဒီး တၢ်တဲအီၤသရၣ် မ့ၢ်ကဲနကိးဂၢၢ်ထီၣ်ပှၤနီၤ ပှၤတဲအီၤ တဘျီန့ၣ် ပှၤအပျဲၢ်သၢဂၤန့ၣ်မံဝဲနီၤ, ဒ်သိးလၢစီၤပိာ်ယီၤမုၣ်ဒုးပာ်သးသ့လီၤ တၢ်အပျဲၢ်အဘီၣ်မး အတၢ်အဲၣ်အီၤဒီးအတၢ်ကိးလၢသရၣ်ဒီးဝံၤလီၤ. အဝဲဒုးတကိးဝဲလၢပျဲၢ်ဘၣ်, ကိးဝဲလၢဖုဒ့လီၤ. အတၢ်မဲာ်ညါပှၤန့ၣ်ဒီးကိးလၢဖါတံၢ် မ့ၢ်လိၤလၢကၠီဒီးကိးလၢကၠီ, မ့ၢ်လိၤလၢဖုဒီးကိးလၢဖုလီၤ. တမၤဝဲလၢပျဲၢ်လၢဘီၣ်ဘၣ်. စီၤပိာ်ယီၤမုၣ်န့ၣ် ပာ်သးသ့သ့ဖိလီၤ. တၢ်မ့ၢ်သးပှၤအဲၣ်ဘၣ်ဒီးပှၤကိးလၢသရၣ်သရၣ်ယါန့ၣ် နတဘျီန့ၣ် ပှၤစီၤပိာ်ယီၤမုၣ်န့ၣ်ခီ တၢ်လၢမုၢ်နၤခီနၤခီ ခီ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 န့ၣ် ပှၤစီၤပိာ်ယီၤမုၣ်န့ၣ် ဟးကွၢ်ဒီးယၤခီ ယၤခီယၤခီ ပှၤကွၢ်ကၠိဃီဝဲဒၣ်လၢ ပှၤလၢတၢ်မဲာ်ညါတပှၢ်န့ၣ် တၢ်တဲဝဲဒၣ်ပှၤဒ်သိးလၢလါဒုးကပီၤဒုးတကပီၤဘၣ် တၢ်မ့ၢ်သးတဒိၣ်တဆံးဒုး ပှၤကွၢ်ကၠိဝဲဖျါက့ၤတစဲးဖိတမှဲးဖိ ပှၤကွၢ်လၢတၢ်မဲာ်ညါန့ၣ်သူဆွံကျါလၢ တဘံယၤဖိန့ၣ် ကလံၤန့ၣ်ဟဲအူညါမး ဝူ ဝူနၤ ဟဲအူတဲဘၣ်ဝဲစီၤပိာ်ယီၤမုၣ်နၤဧၢ, တဘျီန့ၣ်စီၤပိာ်ယီၤမုၣ်န့ၣ် အစုဒ့ခီၣ်ဒ့လဲၤမၤချံချံချံနၤ, ဖါပျဲၢ်ထါအုးထီၣ်ဝဲယၤထါဃ့ဖိဘ့ၣ်န့ၣ် ဘိၣ်ဘံထီၣ်ဝဲအလိၤန့ၣ်ဆ့ၣ်နီၤခီဒၣ်ဖဲန့ၣ် တၢ်ထီၣ်နါဖဲန့ၣ်န့ၣ် ခီခီတၢ်တဘံယၤဖိလီၤနၤ, လၢသ့ၣ်ခီၣ်ထံးန့ၣ် မ့ၢ်တၢ်တဟဲသီၣ်ဟဲသဲနီတမံၤဒီး လၢတဘူးတယံၤဒီးသ့ၣ်ခီၣ်ထံးဖဲန့ၣ် စီၤပိာ်ယီၤမုၣ်ဆါလီၤဝဲအ့ကွဲးတၢ်အူတၢ်ပီစံကွၢ်တကွၢ်န့ၣ် ဖဲန့ၣ်အဃၢၤထံးဖဲန့ၣ် တၢ်ကလံၤန့ၣ်သီၣ်တမံၤနၤ, ဝဲကၠီ, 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 စီၤပိာ်ယၢၤမုၣ်ဖုမၤဆၢမုၣ်နၤ, စီၤပိာ်ယၢၤမုၣ်ကွၢ်လီၤဝဲအီၤ, ဝဲဝဲကိးဒၣ်ကလုၢ်တဂၤတၢ်လီၤဂာ်လၢအမါနၤဧၢ, ဟ့ဟ့, မတၤဒုအမျိုးလဲၣ်နၤ. တဘျီန့ၣ် စီၤပိာ်ယၢၤမုၣ်တတဲဆၢဘၣ်နၤ, ကိးဝဲဖဲန့ၣ်သၢထံၣ်အလွံၢ်ထံၣ်လီၤဒုး အပျဲၢ်သၢဂၤန့ၣ် ပှၤနၢ်ဒ့နီၤ တၢ်မံထီၣ်လၢမိၤဆိဖးဒိၣ်ညါဘျီဒုး, နကဘၣ်ဒ့ဝဲသ့, ပျဲၢ်သၢဂၤန့ၣ်ဂၢၢ်ဒီးဒုး, ကၠီဒီးမဲာ်သၣ်ချံတဂၤတဂၤ ကနးဝဲဒၣ်န့ၣ်, ကွၢ်ဝဲစီၤပိာ်ယၢၤမုၣ်အမဲာ်လၢ နစီၤပိာ်ယၢၤမုၣ်ဒုးအိၣ်ခိးဒိၣ်, စီၤပိာ်ယၢၤမုၣ်ဂ့ၤဂ့ၤခိၣ်သးဃံဒီးသုသ့ၣ်န့ၣ်အိၣ်ဃဲ ဘျီန့ၣ်လၢသ့ၣ်ခီၣ်ထံးန့ၣ်, ဝဲကိးလံနၤ, ဝဲကၠီ, ဝဲကၠီ, ဝဲကိးဆၢလီၤယံာ်ဒီးယံာ်လီၤဒုး တၢ်တဲအီၤ ပှၤကၠီဧၢ, အအံၤဒုးတမံၤဂ့ၤတမံၤဂ့ၤနၤ, ဒီးနအိၣ်လၢသ့ၣ်ခံဒီးယသ့ၣ်ညါ ဒီးယကိးလဲၤလိာ်နၤဒီး နတကိးဆၢယၤ မ့ၢ်နနၢ်ပူၤနၢ်တ့ရိၤဘၣ်ဟါကၠီ, ဒီးယတကဲပှၤယံၤပှၤထီဒီးယကဲနမါလီၤဒီး အပျဲၢ်သၢဂၤန့ၣ် ထဲထီၣ်နၤကွံာ်လံနၤဧၢ, ဆိကမိၣ်ဝဲလၢအသးပူၤ ဒီးယသရၣ်မါဂၤအံၤ ဘၣ်ကွၢ်ထံလီၤတူၢ်လီၤဆဲးနီတဘျီလဲၣ်နၤ ကွၢ်လီၤကွၢ်ထံ, ပှၤသုသ့ၣ်ကွၢ်လီၤဝဲန့ၣ် ပှၤတၢ်ဖျါကဒုကဒုကဒု တၢ်မုၢ်နၤခီနာ်က့, လါဒုးကပီၤလီၤတစဲးတမှဲညါန့ၣ်ဒုး တစဲးဖိတမှဲဖိညါန့ၣ် ဝဲထံၣ်ဝဲလီၤ, ကွၢ်ဝဲဒၣ်တၢ်ဆိခိၣ်ဆိနၢ်လၢသ့ၣ်ခီၣ်ထံးတဂၤန့ၣ် တဘျီန့ၣ်, ဝဲကိးနၤ, ကိးကိးစီၤပိာ်ယၢၤမုၣ် ပှၤတၢ်အၢ ထီၣ်ဘးဖုးလၢနၣ်ရံၣ် 10, 10 နၣ်ရံၣ်နၤ, ဝဲစီၤပိာ်ယၢၤမုၣ်ကတၢၢ်ယလီၤနၤဧၢ, တၢ်မုၢ်ပှၢ်တဘိကိးလဲၤသံ, ဝဲတဘျီန့ၣ် စီၤပိာ်ယၢၤမုၣ်န့ၣ်တဲဆၢလီၤဝဲဒၣ်နၤ, ဒီးစီၤပိာ်ယၢၤမုၣ်တဲဆၢလီၤဒ် စီၤပိာ်ယၢၤမုၣ်တဲအီၤ ဒၢဖျီဒ့မုၣ် နမၤမၤလၢမုၢ်ခံမုၢ်နၤ နဟးမၤမတၤဒုအပိာ်လဲၣ်နၤ, နဟဲလူၤယၤဘၣ်တဟီလီၤ. တၢ်တဲအီၤကၠီဧၢ, ယဟဲလူၤနၤမးဝဲသ့ နအိၣ်တၢ်လၢတၢ်ယံၤတၢ်စၢၤနာ်က့ နဆိကမိၣ်ယဟဲလူၤနၤတဘၣ်ဘၣ်န့ၣ် နကဲလၢယဝၤဒီးယလူၤနၤဘၣ်ဝဲသ့အံၤတမံၤဂ့ၤတမံၤဂ့ၤ, ဟဲက့ၤလီၤလၢသ့ၣ်ခီၣ်ထံး ပက့ၤဂုာ်လီၤတခီ နလၢဟံၣ်လၢဃီဒုး, နမိၢ်မိၢ်ဒုးမၤတပ့ၤဘၣ်, ကစၢ်သးပှၢ်ဒီးဖဲနတအိၣ်ဘၣ်တၢ်ခံသီသၢသီတၢ်ထီၣ်ဘးဘှဲန့ၣ်န့ၣ်တၢ်, နတဲတသ့လၢၤဘၣ်န့ၣ်, တၢ်သးသယုၢ်ဘၣ်နၤက့ၤ, တၢ်ကစၢ်န့ၣ် တဲဝဲလၢတချုးသံဘၣ်ဒီးမိၢ်သးထံၣ်မးလၢနဟဲက့ၤန့ၣ် အပျဲၢ်သၢဂၤန့ၣ် သ့ၣ်ညါဝဲလံနၤဧၢ, မ့မ့ၢ်ဘၣ်နာ်က့လၢယကၠီအမါလၢပှၢ်တဘ့ၣ်အပူၤဒုး နတၢ်ဟဲဝဲဘၣ်နီတဘျီဝဲလဲၣ်, တၢ်မ့ၢ်သးသုသ့ၣ်သၢဂၤန့ၣ်ဒုး တသဲဘၣ်အိၣ်ဃဲးလီၤ. ပှၤစီၤပိာ်ယၢၤမုၣ်တဲအါ တၢ်တဲအီၤဒ့မုၣ်, ဒီးတမံၤဂ့ၤတမံၤဂ့ၤ ပှၤလၢမုၢ်နၤတၢ်ခံးယါကၠီတဲစံၣ်လီၤလၢသ့ၣ်ခီၣ်ထံးဝၣ်ခီၣ်ထံးဘၣ်မုာ်လဲၣ်နၤ ခဲကအိၣ်ခံတိာ်န့ၣ်ကွၢ်ဂ့ၤ နအိၣ်ဖုလွံၢ်တိာ်ဒုးအသ့ၣ်တပ့ၤဘၣ်နၤဧၢ, တၢ်တဲအီၤကၠီခံတိာ်အလွံၢ်တိာ်အသ့ၣ်ညါမးနၤ ဟဲက့ၤလီၤခီ ကိးနၤ ကိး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 တက့ၤလီၤဘၣ်, တဘံယၤဖိန့ၣ်, ဒီးတၢ်လၢသ့ၣ်ခီၣ်ထံးနၤ စီၤပိာ်ယၢၤမုၣ်အမါတဂၤန့ၣ် ကွၢ်ကၠိတၢ်တဲအီၤကၠီဧၢ, နပှၤယိၣ်လၢသ့ၣ်ခီၣ်ထံးယဲအၢ, ဒီးဖးဖီမုၢ်တကွၢ်မုၢ်ကၠီ ယပလံၤတၢ်ဒီး ယကလဲၤထီၣ်အိၣ်ညီနၤလၢသ့ၣ်ခံလီၤ. ဒီးစီၤပိာ်ယၢၤမုၣ်ကွၢ်လီၤတဲအီၤဒီးဒ့မုၣ်န့ၣ် ဟဲထီၣ်မ့ၢ်သ့ဒီးဟဲထီၣ်မးကၠီတဲ, အဝဲသးခုဝဲနံၤခံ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 န့ၣ်, တဘျီန့ၣ် အဝဲဟဲလီၤတုၤဖဲန့ၣ် ပှၤစံကွီၤဃၢက့ၤလီၤဒီး, ဝဲတဟဲယီၢ်လီၤဝဲက့ၤဘၣ်နၤ အဝဲလဲၣ်က့ၤနၤဧၢ, စီၤပိာ်ယၢၤမုၣ်လၢကွၢ်တဖျါက့ၤဘၣ် မ့ၢ်အမါမတၤလဲၣ်, အဝဲတဘ့ၣ်အဖိန့ၣ် နတၢ်ပိာ်မုၣ်လၢသ့ၣ်ခီၣ်ထံးတဂၤန့ၣ်, အဝဲဆ့ၣ်နီၤဂီၤက့ၤလၢအခီၣ်ဖဲန့ၣ် မ့ၢ်မါမတၤလဲၣ် မါမတၤလဲၣ်သ့ၣ်ညါဘၣ်နၤ, တၢ်ဘၣ်ဒီးကရူၢ်နီၤ ဝဲတၢ်အူတၢ်ပီကဃဲၤလီၤပှၤစံကွီၤက့ၤန့ၣ် လၢလၢလၢကျိာ်န့ၣ်, တဘျီန့ၣ် ပှၤန့ၣ် အဝဲဆ့ၣ်နီၤဆိလီၤဝဲခိၣ်န့ၣ်, တဘ့ၣ်အဖိ မီၢ်တဃိလီၤဒုးတၢ်တဲအီၤ ဝဲကၠီ, ယလဲၤထီၣ်လံနီၤ. စီၤပိာ်ယၢၤမုၣ်ကွၢ်လီၤဝဲ ဒီးတၢ်ဖိတဂၤကဟဲထီၣ်တပှၢ်တၢၢ် နတဲတကတၢၢ်ဒီးတၢ်ပိာ်မုၣ်န့ၣ် ဟဲလီၤလၢသ့ၣ်ခီၣ်ထံးနၤ. တုၤလၢဟဲလီၤလၢသ့ၣ်ခီၣ်ထံးတဘျီဒုး ပှၢ်တၢ်မုၢ်ပှၢ်တဘိန့ၣ် ပှၤမီၤမၤဒီးဝဲသ့ၣ်လံန့ၣ်, အါတဘျီန့ၣ်ဒီး သီၣ်ညါမးသ့ၣ်ကပၤန့ၣ်, ဝၣ်ဝဲလၢအစုမဲာ်အခီၣ်မဲာ်သ့ၣ်ညါဘၣ်, သီၣ်ညါမးဃီဃာ်, ဃီဃာ်နၤ ဝဲဟဲထီၣ်တီၢ်ဖိဝဲလံနၤဧၢ, ဟဲထီၣ်န့ၣ်ဖျါညါမးသူ, သူဂီၤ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 နၤ. အီ တဘျီန့ၣ် စီၤပိာ်ယၢၤမုၣ်ကွၢ်လီၤ တဂၤဒုးနလံတကံမး, ဘၣ်ဆၣ်သနာ်က့န့ၣ် စီၤပိာ်ယၢၤမုၣ်ဒုးပာ်လီၤဝဲသးဧၢ, ဘၣ်ဒီးတမၤဆူးမၤဆါမၤလၢတီၤလီၤလၢတၢ်သံတၢ်ပှၢ်ဘၣ်ကဲ လၢပဒ့, နဟဲမၤကၠီလၢနကျိတကျိာ်န့ၣ်ဒံး, ကၠီကဘီယီၤလၢတကျိကျိာ်န့ၣ်ဒံး. တဘျီန့ၣ်, အဝဲအပုၢ်ဒ့ခွါဖဲန့ၣ်တဂၤန့ၣ်လၢ အပျဲၢ်န့ၣ်အတၢ်ဟ့ၣ်လီၤကျိန့ၣ် စီၤပိာ်ယၢၤမုၣ်န့ၣ် ဒဲလီၤဝဲကျိခံန့ၣ် ဖဲးဖဲးသၢထံၣ်, အူလီၤဝဲအကျိပျီခိၣ်ထီၣ်န့ၣ် အိၣ်ဖှၣ်သၢထံၣ်န့ၣ်, တၢ်သ့ၣ်ညါဝဲက့ၤလီၤ. အပျဲၢ်တရၢနာ်က့ကျိဒၣ်တၢ်အူတၢ်ပီကျိခဲလၢာ်က့ၤလဲၣ်. ဘၣ်ဆၣ်သနာ်က့န့ၣ် စီၤပိာ်ယၢၤမုၣ်န့ၣ် မၤက့ၤဝဲဒ်သိးလၢကျိမုၢ်ဆ့ၣ်မုၢ်ဂီၤ လၢတၢ်အူတၢ်ပီအကျိန့ၣ် မၤလီၤမၢ်က့ၤဝဲဒ်န့ၣ်မး. တဘျီန့ၣ် စီၤပိာ်ယၢၤမုၣ်န့ၣ် ပညိၣ်လီၤဝဲကျိလိၤလိၤဖဲန့ၣ် တၢ်မုၢ်ပှၢ်တဘိန့ၣ် ဟဲထီၣ်ဝဲဖျါသူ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 ဝဲန့ၣ်အမါတဂၤန့ၣ်, တဘျီန့ၣ် စီၤပိာ်ယၢၤမုၣ်ဆ့ၣ်လီၤဝဲန့ၣ် လိၤလံဧါ လိၤတထံၣ်န့ၣ် စီၤပိာ်ယၢၤမုၣ်န့ၣ် ကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ. တုၤလၢကျိန့ၣ် ပအိၣ်ထီၣ်ဖဲန့ၣ်တထံၣ်န့ၣ်, တၢ်တဲဝဲပှၤစီၤပိာ်ယီၤမုၢ်အဒ့မုၢ်အမါတဂၤန့ၣ်သု, ဟဲထီၣ်ဝဲသူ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 တဒုန့ၣ် ကိးပသူဝဲဖဲန့ၣ်ထံၣ်န့ၣ်, ကလုၢ်ဒုးသီၣ်လီၤဂာ်ပှၤကူပှၤကညီနီတဘျီဝဲလီၤ. အီၣ်အလီၤကလၢာ်ဖဲန့ၣ်ပှၢ်ပူၤန့ၣ်, နကိးပသူဝံၤနာ်က့န့ၣ်, ကိးတဂၤန့ၣ်, မဲာ်သးချံန့ၣ်အိၣ်ဂီၤအုကလးနၤ, စီၤပိာ်ယီၤမုၢ်ကွၢ်လီၤဝဲအီၣ်, ပှၤတဂၤစုမဲာ်ခီၣ်မဲာ်တလီၤဆီဒီးတိတဲာ်ဘၣ်ဟီအနၢ်ဟု, ခးဝဲနာ်က့န့ၣ်, အတၢ်တလီၤတဲာ်ဘၣ်နၤဧၢ, ဘၣ်ဆၣ်သနာ်က့န့ၣ်, နီၢ်ခးဝဲန့ၣ်အတၢ်ကိးပသူလၢလၢကဒၢထံလီၤ. တၢ်ဘံယၤဖိန့ၣ်အတၢ်ဟဲထီၣ်ကဒီးနၤဃီဃာ ဃီဃာဝ့ၢ်ဟဲထီၣ်ဝဲဖျဲၣ်ပၢနၤ, တဘျီန့ၣ် စီၤပိာ်ယီၤမုၢ်န့ၣ်တဲဝဲတၢ်တဲအီၤ ဟ့ၣ်ဒီးပုၢ်ဒ့, နသုကွၢ်ယံာ်ကွၢ်ထီမတၤဒုလဲၣ်နၤ, လၢန့ၣ်ပှၤဟဲထီၣ်လံဒီး, အပုၢ်ဒ့အပျဲၢ်ဖဲန့ၣ်ခံဂၤတၢ်တဲအီၤ ဟ့ၣ်သရၣ်, ဒီးတၢ်န့ၣ် နမါဟဲထီၣ်ဒီးဘၣ်ခးလၢနမါ, ဟ့ၣ် တမ့ၢ်ယမါဘၣ် ပျီတူၢ်သံဖိ ခးတခီ အပျဲၢ်ခံန့ၣ်ခံဂၤဒီး ပကတဲလဲၣ် တၢ်ခံဂၤသၢဂၤန့ၣ် တၢ်ပာ်လီၤသးဒ်သိးဒီးဒီပျဲၢ်ဒီသရၣ်မုၢ်နီၢ်လီၤ, တဲလီၤသးဒ်ဘၣ်နီတမံၤမး. တဘျီန့ၣ် အပျဲၢ်တၢ်အိၣ်တီၢ်ဒ်ဖဲန့ၣ်ခံဂၤန့ၣ် မၤသးအကျိန့ၣ် နတၢ်ဆူၣ်ထီၣ်တကဲး, ဘၣ်မနုၤလၢမုၢ်ကၢၢ်တဂၤန့ၣ် စီၤပိာ်ယီၤမုၢ်န့ၣ် မၤလီၤမၢ်က့ၤအတၢ်အူတၢ်ပီန့ၣ်ထံၣ်ဧါ, အဃိန့ၣ် စီၤပိာ်ယီၤမုၢ်ခးလီၤဝဲဒီးစီၤပိာ်ယီၤမုၢ်ဃီဒီးအကၠိန့ၣ်ဆူၣ်ပယၤတနီၤဒ်န့ၣ်, မၤသးတၢ်ပိာ်မုၣ်တဂၤန့ၣ် ဘၣ်ဒိဒုးဘၣ်ဒိလီၤ, ဘၣ်ဒိနာ်က့ဒုး ပှၤဘၣ်နီတမံၤဘၣ် လၢလံလၢကျိာ်န့ၣ် ကိးပသူဝဲဝံၤန့ၣ် ဟဲထီၣ်ယါမး ဃီဃာဃီဃာလၢန့ၣ်ခံဂၤန့ၣ် ပှၤဆ့ၣ်လီၤဒီးကျိဖဲန့ၣ်, လိၤလိၤသးနၢပှၤမဲာ်ပာ်ခိၣ်အသ့ၣ်ညါဘၣ်, ဟဲထီၣ်လၢသ့ၣ်ကပၤသူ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  ဃီဃာဃီဃာန့ၣ် စီၤပိာ်ယီၤမုၢ်အပျဲၢ်ဖဲန့ၣ်ခံဂၤန့ၣ် ပညိၣ်လီၤလိၤလံဧါ, လိၤလံထံၣ်န့ၣ် ကျိန့ၣ်ပအိၣ်ထီၣ်ကဒီးဝဲဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိန့ၣ် ပအိၣ်ထီၣ်ဖဲန့ၣ်ခံထံၣ်ဝံၤန့ၣ်, တၢ်ပိာ်မုၣ်လၢဟဲထီၣ်ဝဲဖျါသူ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 လၢသ့ၣ်ကပၤတဂၤန့ၣ် ကိးပသူဝဲလၢကလုၢ်ပှၤသံကဒီးဖဲန့ၣ်တထံၣ်န့ၣ်, တၢ်တဲဝဲတလီၤတဲာ်လိာ် စုဒ့ခီၣ်ဒ့ကွၢ်ဃာ်သ့ၣ်ကပၤတလီၤဆီဒီးတိတဲာ်ယံၤဘၣ် နကဲဘူးဆီၣ်, အတဘံယၤဖိန့ၣ် အဝဲကိးပသူဝဲလၢလၢကဒၢဖဲန့ၣ်ဝံၤတထံၣ်န့ၣ်, တဘံယၤဖိန့ၣ် ပှၤဝဲနံၤထီၣ်ပသံဝဲဒ်န့ၣ်, လီၤကလၢာ်ဝဲဖဲန့ၣ်ပှၢ်ပူၤဒီဘ့ၣ်န့ၣ်, စီၤပိာ်ယီၤမုၢ်ကွၢ်လီၤဝဲအီၤ တၢ်ပိာ်မုၣ်တဘိအံၤလံတက့ၢ်နၤ, အ့ဟ့နၤ မၤကဒီးဒ်လဲၣ်နၤ, တမံၤဂ့ၤတမံၤဂ့ၤ စီၤပိာ်ယီၤမုၢ်တၢ်လၢအကစၢ်ကျိတကျိာ်န့ၣ်ခီဒုး နတၢ်ဆူၣ်ဝဲကျိန့ၣ်, တဘျီန့ၣ် စီၤပိာ်ယီၤမုၢ်လၢပှၤပျဲၢ်သၢဂၤန့ၣ် တတ့လီၤဂုာ်လီၤက့ၤကျိချံလၢပှၤသးန့ၣ် စီၤပိာ်ယီၤမုၢ်တၢ်တဲအီၤဟ့ ယကမၤလၢယၤတထံၣ်, စီၤပိာ်ယီၤမုၢ်ဟဲကွၢ်လီၤဘၣ်ဘၣ်ဒီးဘၣ်ဘၣ်န့ၣ်, တဘျီန့ၣ် တၢ်စီၤပိာ်ယီၤမုၢ်ကွၢ်လီၤဝဲန့ၣ် တၢ်ဟဲထီၣ်ဖျါသူသူ မဲာ်သးချံဟဲဖျါဂီၤဂီၤန့ၣ်, တၢ်စီၤပိာ်ယီၤမုၢ်ကိးဃါလီၤဝဲန့ၣ် ဟဲ န့ၣ်နၤတဂၤနတၢ်တိၢ်နီၣ်တအိၣ်လဲၣ်, ယပာ်ခးလီၤပသံနၤလၢကျိ နတၢ်တိၢ်နီၣ်တအိၣ်ဘၣ်ကဲ, က့ၤက့ၤလၢနလီၢ်နကျဲန့ၣ် ဟဲမၤတၢ်ဝဲတဂ့ၤ, နမၤတၢ်နီၣ်ယၤတဘျီဒုး, ကကျိမ့ၢ်ပအိၣ်ထီၣ်လၢနီၣ်လၢယကစၢ်တခိၣ်ဒုး, ဘၣ်ဒီးနၤအံၤဒုးခူၣ်လီၤန့ၣ်နပူၤတချုးဘၣ်, တၢ်ပိာ်မုၣ်တဘိန့ၣ်, ကိးတၢ်လၢသ့ၣ်ခံန့ၣ် နတဲက့ၤတဲကူတၢ်တသ့ဘၣ်, ယကလဲၤထီၣ်တ့ၢ်အီၤကလီၤနသံကိးဂၤဒဲးလီၤ. နဟဲထီၣ်ဝ့ၢ်တဘျီညါ ဟဲထီၣ်ဖျဲၣ်မးနၤဧၢနၤ, ဂီၤငါ ဂီၤငါတလီၤဆီဒီးဆွဲဟးလၢကပၤက့ၤဘၣ်. အစီၤပိာ်ယီၤမုၢ်ဃါလၢကလုာ်ကလၢဒ်န့ၣ်, စီၤပိာ်ယီၤမုၢ်ဆိကမိၣ်အ့ၣ်အ့ၣ်, နဒ်သိးလၢတၢ်ဝံတၢ်နါမုၢ်ဆ့ၣ်မုၢ်ဂီၤဒုး, တဃါဒုးကလၤကဘၣ်ဟးပျံၤတၢ် နအံၤတၢ်ပိာ်မုၣ်တဘိအံၤဒုးတမ့ၢ်ယမါဘၣ်န့ၣ် သ့ၣ်ညါလံလိာ်သးသ့နၤဧါ, ဘၣ်ဒီးပှၤအံၤဒုး, တမ့ၢ်ပှၤကလီကလီဘၣ်. စီၤပိာ်ယီၤမုၢ်ပလၢၢ်ဘၣ်ဝဲလၢဘၣ်ဒီးပှၤအံၤဒုး, တဲနာ်က့လၢအမုာ်အခုၣ်တပၤတန့ၢ်ဘၣ်, ဘၣ်စ့ၢ်က့ၤလီၤ တၢ်အၢတၢ်သီဒုး, နစီၤပိာ်ယီၤမုၢ်န့ၣ် ဟံးဃီလၢအကစၢ်ကျိလီၤန့ၣ်, နပညိၣ်လီၤဝဲလံ လိၤလိၤတၢ်ပိာ်မုၣ်တဂၤန့ၣ် ဟဲထီၣ် ဟဲထီၣ်ဝဲဝဲလဲၤဝဲလၢသ့ၣ်ကပၤလၢအံၤထံၣ်လၢန့ၣ်ထံၣ်နၤဧၢ, စီၤပိာ်ယီၤမုၢ်တပျၢ်စုက့ၤဘၣ်, ဒွးဝဲလၢကွၢ်မ့ၢ်ဖျါမးနၤ, အပျဲၢ်သၢဂၤန့ၣ် တၢ်တဲအီၤဟ့ၣ်သရၣ်, နကွၢ်မၤပျုၤဟီနၤတၢ်ဟဲထီၣ်ဘူးလံ နမါဟဲထီၣ်ယူၤထုးလီၤပှၤဒၣ်, မ့ၢ်ချ့နၤ, စီၤပိာ်ယီၤမုၢ်တဲဆၢနီတမံၤဘၣ် အပျဲၢ်သၢဂၤန့ၣ်ဒုး ဝါ, ဘၣ်သးခးက့ၤနၤဧၢ, တၢ်မ့ၢ်သးအသရၣ်ဃီဒုး တၢ်ကနၣ်သရၣ်ကလုၢ်လီၤမး အသရၣ်မ့ၢ်တဲလၢခးမးဒၣ်ဝဲဘၣ်ခးဝဲညါန့ၣ်, တဘျီန့ၣ်, တၢ်ပိာ်မုၣ်တဘိန့ၣ် ဟဲထီၣ်ဘူးထီၣ်ဘူးထီၣ်လၢစီၤပိာ်ယီၤမုၢ်ထံၣ်တုၤကွၢ်ဖျါနၤ အဝဲလၢယၤဒီးစုလၢကညိပှီၤထီၣ်ဝဲဒဲခီၣ်ထံး, တဘျီန့ၣ် စီၤပိာ်ယီၤမုၢ်န့ၣ် လိၤလိၤဒီးမဲာ်ဖးခိၣ်ဒီးမဲာ်ဖးခိၣ်န့ၣ် စီၤပိာ်ယီၤမုၢ်ကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢစီၤပိာ်ယီၤမုၢ်ကျိပအိၣ်ထီၣ်ထံးန့ၣ်, ပှၤတၢ်ပိာ်မုၣ်တဘိန့ၣ်လီၤတဲာ်ညါ ကရၢဖီ လၢဟီၣ်ခိၣ်လၢန့ၣ် ကိးပသူငွဲၣ်လူၤဝဲပထံၣ်န့ၣ်န့ၣ် နကနၣ်မၤသးယါလီၤ. အပနံး နတအိၣ်နၤတတုၤလၢပနံးတဝါဘၣ်ဒီး နဘှံးဝဲဖဲန့ၣ်သ့ၣ်ခီၣ်ထံးထးတီၤတၢ်ဂီၤဝဲအခီၣ်ဒုးတုၤ နနီၣ်ဖျီမံဖျီက့ၤလီၤ. နသုသ့ၣ်သၢဂၤန့ၣ်ကွၢ်လီၤ မၤသးယါလီၤ. စီၤပီယွၤမုၣ်အပျဲၢ်သၢဂၤန့ၣ်ဒုး တၢ်တဲအီၤဝ့သရၣ် ဘၣ်ဒီးတဘျီညါဒုး နမါဒုးသံဝဲသၢနီၤ. တၢ်တဲအီၤယမါဒုးကဘၣ်သံ မ့ၢ်တသံဘၣ်ဒုး ကကဝးလီၤပာ်ညီဖျိတပဲာ်နီၤ. ဝဲတဲဒီးဒုးကွၢ်လီၤဝဲန့ၣ်တၢ်တဂဲၤဒီးလၢၤဘၣ်. အိၣ်ညါဘၣ်ဖဲန့ၣ်ဘှံးယုၢ်ကလာ်န့ၣ် စီၤပီယွၤမုၣ်ဃီဒ်န့ၣ် တဲဝဲဒၣ်ပျဲၢ်ဧၢ, အဝဲနၤတၢ်လီၢ်တၢ်ကျဲတရၢအံၤ နဒ်သိးလၢတၢ်ဝံတၢ်နါ လၢတၢ်တဃူတၢ်တဃာ်သ့ၣ်အိၣ်က့ၤမုၢ်နၤ, နသုဟဲလၢညါန့ၣ်သုတစ့အီၤ, ဒီးစီၤအပျဲၢ်သၢဂၤန့ၣ်ကွၢ်ဒီးတဲအီၤအသရၣ် နဆိကမိၣ်ပှၤလၢကီၢ်ကစၢ်ဟီ နပစ့ပစ့လၢာ်ဝဲလဲၣ်, တၢ်ခူဖးဒိၣ်ပှၤဖးဒိၣ်တၢ်လဲၤလၢအံၤလၢန့ၣ် တၢ်တၢ်မုၢ်နုာ်မုၢ်ထီၣ်ကလံၤထံကလံၤကၠိထံတၢ်ထံခံထံထီၣ်ထံလီၤန့ၣ်, တအိၣ်ထဲန့ၣ်ပှၤလဲၤလဲၤဒီး ပှၤတဝီတၢ်အိၣ်လီၤလၢအံၤဖျၢၣ်လၢန့ၣ်ဖျၢၣ်လၢအံၤဖျၢၣ်လၢန့ၣ်ဖျၢၣ် တၢ်ဟးအိၣ်ပြံအိၣ်ပြါဝဲဒၣ်န့ၣ် ဆိကမိၣ်ကွၢ်, ပှၤစ့ပှၤစ့ကလၢာ်ယၤ, နကဟးဃုတၢ်ဘၣ်တိအတီၤအံၤလီၤ. မ့ၢ်တတိအတီၤဘၣ်တစ့ဘၣ်ယံၤဘၣ်. စီၤပီယွၤမုၣ်တဲဝဲ, မ့ၢ်ကဲန့ၣ်ဒီးပဟဲက့ၤဘၣ်လံ. တၢ်အၢတၢ်သီဒုး မ့ၢ်ဘၣ်စ့ဒုးလၢယၤလၢယၤ, ယကစ့တထံၣ်. နသုသ့ၣ်န့ၣ်တဲသကိးက့ၤဝဲတၢ်တနၤန့ၣ် နံၤနူ နံၤနူနၤမၤသးတဘျီန့ၣ်ဒုး ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဝဲ နဆၣ်ဖိကီၢ်ဖိတလီၤပရၢလၢာ်ကၠီက့ၤလီၤ. တၢ်ကျိပအိၣ်ဝဲထံၣ်ပှဲၤန့ၣ် တၢ်သၢထံၣ်လွံၢ်ထံၣ်န့ၣ်ဒုးတၢ် လီၤကလၢာ်ဝဲလၢပှၢ်ပူၤယါန့ၣ်, ဆၣ်ဖိကီၢ်ဖိနာ်က့ပျံၤတၢ်က့ၤနီၤ. သုသ့ၣ်ခီခီဒီးန့ၣ် စီၤပီယွၤမုၣ်တၢ် တၢ်မုၢ်ဘူးကဝါယါက့ၤ လၢကစၢ်န့ၣ် မံဘၣ်က့ၤဝဲတစဲးဖိလီၤ. ဘၣ်နၤဘၣ်ဆၣ်နာ်က့ဒုးဘၣ်နီတမံၤဘၣ်. နတဘျီန့ၣ် တုၤလၢမုၢ်ဝါနၤ ဟဲက့ၤလီၤတၢ်အုၣ်ဝဲလၢသ့ၣ်ခီၣ်ထံးလီၤဒုး ဟဲက့ၤကွၢ်လီၤဝဲဒီးသ့ၣ်ကပၤန့ၣ်အါ, တၢ်တၢ်စုမဲာ်ခီၣ်မဲာ်သ့ၣ်ဘ့ၣ်အီၤတပူၤတပှၢ်ဝဲအသးန့ၣ်, နဟဲက့ၤလီၤတၢ်အုၣ်လၢသ့ၣ်ခီၣ်ထံးန့ၣ် ပှ့ၤတၢ်ထံၣ်ဝဲဒၣ်တၢ်နါဖဲန့ၣ်တဒုနၤ, နဆူၣ်တဘိန့ၣ်ဘၣ်တထါန့ၣ်, သူယုၢ်တၢ်နၢအုၣ်နၢဖ့နၢအုၣ်နၢပူၤနၢမူဟူနၢမဟါနၢဆံးမုၢ်နၢပီၣ်တြၢ်နၢသံနၢပှၢ်မးန့ၣ်, တၢ်အတၢ်ဃူတၢ်ဃးတၢ်အမဲန့ၣ် နစွဲလီၤအစုမဲာ်ထီၣ်ခီၣ်မဲာ်ထီၣ်ဝဲန့ၣ်, ဝါ, နပျဲၢ်သၢဂၤန့ၣ်ကွၢ် ဟၢသရၣ်, တၢ်ဒုးဘၣ်မၤဒ်လီၤ, ဘၣ်မၤဒ်လဲၣ်မၤဒ်လီၤ သ့ၣ်ညါဘၣ်နၤကၠီဒဲး, ခီအူဒီးတၢ်ပူၤဖဲတပူၤဘၢဘၢတဘၢဘၢ ကအုၣ်လီၤဖဲန့ၣ်ဝံၤလီၤ တီၢ်တံၢ်ဒီးလၢာ်ဒီးလ့ဒီးသ့ၣ်ဖူဝးဘိန့ၣ်, တဘျီန့ၣ်မ့မ့ၢ်လၢစီၤပီယွၤမုၣ်န့ၣ် အဝဲဖီၣ်တ့ၢ်အီၤယုၢ်ကပျဲၢ်တၢ်က့ၤလီၤ တဘျီညါအံၤ, နပျဲၢ်ဒုးခူၣ်လီၤဘါဘၢက့ၤအတၢ်နါဒုးန့ၣ် နတၢ်နါမိၢ်ပှၢ်ဒုးန့ၣ် အဝဲခူၣ်လီၤဘါဘၢက့ၤဝဲဝံၤ တဘျီန့ၣ်သုသ့ၣ်န့ၣ် ပှၤသ့စုသ့ခီၣ်အီၤမ့ၤအီၤထံဝံၤန့ၣ်, တဘျီန့ၣ်ဒီး လဲၤကဒီးဝဲဆူညါနၤ စီၤပီယွၤမုၣ်န့ၣ် ပျးထီၣ်ဝဲအပျဲၢ်သၢဂၤန့ၣ်ခံန့ၣ် ပှၤလဲၤ လဲၤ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 ဒၣ်န့ၣ် ဂီၤတုၤလၢမုၢ်ထူၣ်လီၤညါက့ၤ လၢ 11 နၣ်ရံၣ်ဘျဲၣ်ဘျဲၣ် လဲၤတိဝဲလၢပှၢ်ဖဲန့ၣ်တဘ့ၣ်ဒုး မၤသးတၢ်လီၤမုၢ်ဒိၣ်တကဲးနၤ ဒ်သိးလၢဖီသ့ၣ် ဝဲတၢ်ဖျါညါတၢ်နၢမူနၢဆှီန့ၣ် ဒီးထံဖိနိဖိပှၤချံၣ်ဂ့ၤမးနၤဧၢ တၢ်လီၢ်တကွဲးန့ၣ် ကါဒံးဘၣ်မဲာ်ညါန့ၣ် စီၤပီယွၤမုၣ်ကိးဝဲဃီဝဲဒၣ် ဘၣ်ဃးလၢသ့ၣ်ခံဝၣ်ခံန့ၣ် ပှၤထိၣ်ဖိလံၣ်ဖိတၢ်ပှၢ်တၢ်ယူၤတပျုာ်ယူၤတပျီၤဒီးတၢ်အုးတၢ်တြီၢ်တၢ် ဒီးကယူၤသူကယူၤပှၤန့ၣ်, ဝါ, စီၤပီယွၤမုၣ်တဲဝဲဒၣ်ပျဲၢ်သၢဂၤန့ၣ် ပှၤဖုဒ့ တၢ်လီၢ်လ့တရၢဒုးပှၤလီၤသယုၢ်သညိနၤ, တၢ်တဲအီၤကၠီ လီၤသယုၢ်သညိ တၢ်လၢတၢ်သယုၢ်သညိအလီၢ်န့ၣ် တၢ်သံတၢ်ပှၢ်အလီၢ်ယံၤလီၤ. နဆိကမိၣ်နဟဲကလီကလး ပှၤမုၢ်ဆ့ၣ်မုၢ်ဂီၤ ပှၤဟဲလၢညါပညါဘီၣ်ခါ ပှၤဟဲဘၣ်န့ၣ် ဖျိလၢခဲအံၤပှၤတပၢၢ်ထီၣ်လၢၤဘၣ်. ပှၤသံတ့ၢ်ပှၢ်ပူၤန့ၣ် အိၣ်နၢ်ဟူဘၣ် မိၤဆိဖးဒိၣ်လၢညါန့ၣ် တၢ်တဲအီၤ တမံၤဂ့ၤတမံၤဂ့ၤဒီး ဆဲးလဲၤကဒီးဆူညါခီ, အဝဲတဘျီန့ၣ် သုသ့ၣ်လဲၤဝဲတဘျီညါန့ၣ် နဒ်သိးလၢခူပူၤပှၢ်ပူၤတရၢန့ၣ် ပှၤတၢ်တကွံမံသးဒီးအိၣ်က့ၤ, တကးဒံးဘၣ်န့ၣ် ဒ်ဆံၣ်ဖိသၣ် သ့ၣ်သူဝၣ်သးလၢပှၤအီၣ်ဝဲသ့အီၣ်ဝဲသ့န့ၣ် နပှၤတၢ်ဒုးအိၣ်ညါ သုသ့ၣ်န့ၣ်လဲၤန့ၣ်ထးခိၣ်ဟူးပြဲကဒဲပြါက့ၤလီၤ. တပျ့ၤတပျ့ၤလီၤဒုး ကဘၣ်လၢမုၢ်ဘၣ်လီၤဖဲန့ၣ် 1 နၣ်ရံၣ် လဲၤတိဝဲလၢ မီပူၤဖဲန့ၣ်တပူၤနၤ နကွၢ်ကၠိဝဲန့ၣ် တၢ်တဲအီၤသရၣ်သရၣ်, သဲတဂ့ၤ သဲတဂ့ၤ, လၢန့ၣ်လၢန့ၣ် မီပူၤတပူၤန့ၣ်, နသုသ့ၣ်န့ၣ်ကွၢ်ကၠိလီၤဝဲ ဝဲ မီပူၤတပူၤန့ၣ် တၢ်အိၣ်ဒီးသ့ၣ်ဖးဒိၣ်အသးဖဲန့ၣ်တခိၣ်န့ၣ် ဘၣ်လၢတၢ်ကိၢ်ခါလံတကံကၠီၣ်ဝဲကဲယါန့ၣ်, နဒီးတၢ်အုၣ်ပယါန့ၣ် သ့ၣ်တခိၣ်န့ၣ် တၢ်အကဒုလာ်န့ၣ် တဲတသ့လၢၤဘၣ်. မ့ၢ်တၢ်ဟိဖး တၢ်ဟိမိၢ် တၢ်ဟိဖိ တၢ်ဟိပှၢ်သ့ၣ်ညါမး အိၣ်မးတဒု တဒု တဒု တဒုန့ၣ် အိၣ်မးဖဲန့ၣ်ဃုဒုနွံဒု တၢ်အီၣ်ဝဲနီၢ်ဖိမံၤဖိန့ၣ်လၢသ့ၣ်တခိၣ်န့ၣ်အခံတခီန့ၣ် နမ့ၢ်ချၢၣ်သၣ်တရၢန့ၣ် မံဘီကဒီးဝဲန့ၣ်, တၢ်တဲတသ့လၢၤဘၣ် မ့ၢ်တၢ်အုၣ်တၢ်တြီၤကယူၢ်တရ့ကယူၢ်ပှၢ်ဒီး မ့ၢ်ထိၣ်ဒိၣ်ထိၣ်ဖိသ့ၣ်ညါဘၣ်နၤ တၢ်ပအိၣ်ဝဲလၢခံန့ၣ်ပှဲၤယုၢ်နၤ, တၢ်တဲအီၤအါသရၣ် နဘၣ်ဒီးယုၢ် ဘၣ်ခးဒီးမ့ၢ်ဆါအီၣ်ဃးတကပၤသုနၤ, ဒီးစီၤပိာ်ယီၤမုၣ်တဲအီၤဒီးသ့ၣ်ညါဖုဒ့, ပလဲၤကစီၤမ့ၢ်ဘူးထီၣ်တကဲးဒုး မ့ၢ်ဘၣ်ပျၢ်နီၤ တဒုဧါခံဒုဧါဒုးပျၢ်သု တၢ်ဟိတရၢန့ၣ်, အသုသ့ၣ်န့ၣ် လဲၤကစီၤဝဲဘူးထီၣ် ဘူးထီၣ်နၤ ပှၤတုၤလၢလဲၤဝဲနၢ်ဖဲန့ၣ် ထံၣ်တုၤကွၢ်ဖျါန့ၣ် တၢ်ဟိတၢ် တၢ်တဲဝဲတၢ်လၢတၢ်ဟိယါ အနါနၢက့ၤလီၤ, ဘၣ်ဝဲနၢဘၣ်ပှၤကညီကၠိလီၤန့ၣ် ခဲထီၣ်ဃိသးခံတဒု, တဒုနၤဧၢ, စီၤပိာ်ယီၤမုၣ်တဲဝဲပျဲၤ, အိၣ်ခီၣ်ခီၣ်, တၢ်ကနၣ်ဝဲတလိၤညါလၢၤဘၣ်, တဘျီန့ၣ် စီၤပိာ်ယီၤမုၣ်န့ၣ် တၢ်တဲဝဲဒၣ်, နရူးဒီးဝဲတၢ်အူတၢ်ပီနံၤနူ, နံၤနူနံၤနူတဘျီဖိန့ၣ်, အဝဲအူဝ့ၤဝီၤဖဲန့ၣ် အပျဲၢ်ကပိာ်ကပၤ အူဖှၣ်အူဖှၣ်အူဖှၣ်န့ၣ် ကဂီၤဒီးဝဲဟီၣ်ခိၣ်န့ၣ်, ရူးဒီးတၢ်အူတၢ်ပီနံၤနူနံၤနူဖှံထီၣ်ဝဲလၢကလံၤကျါန့ၣ်, အတၢ်လီၤမၢ်လီၤဒုန့ၣ် တၢ်ဟိလၢန့ၣ်ကွၢ်ဒီးယၤခီ, ယၤခီလီၤ တနၢဘၣ်ပှၤကညီကၠိလၢၤဘၣ်, စီၤပိာ်ယီၤမုၣ်န့ၣ် မၤဝဲသ့အပျဲၢ်သၢဂၤန့ၣ်ခီမၤဝဲတသ့ဘၣ်. တဘျီန့ၣ် တၢ်ဟိန့ၣ် ဆှိလီၤခိၣ်က့ၤအီၤကဒီးဆးဒံကျိာ် တၢ်အိၣ်ဝဲဖဲန့ၣ် လွံၢ်ဒုယဲၢ်ဒုယဲၢ်ဒုဃုဒုညါ, တဘျီန့ၣ်ကဲလဲၣ်, အသုသ့ၣ်န့ၣ် လဲၤဘူးထီၣ်ဘူးထီၣ် ပှၤတၢ်သုသ့ၣ်ဒု တၢ်ဂ့ၤတၢ်ဝါဒုအိၣ်ကိးဂၤက့ၤ, ဟးကစီၤဝဲဆၣ်ဖိကီၢ်ဖိန့ၣ် သ့ၣ်လၣ်အူမးယီၢ်တသီဘၣ် တၢ်တဲဝဲ, ဝဲဃးဃံညါက့ၤ, ယနီၣ်ဘၣ်လၢညါတဘျီ အဝဲယလဲၤခးအီၤလံာ်ဘီဒီး အလဲၤခးအီၤလံာ်ဘီ ဘူၣ်ဖးယံၤညါဒီး ယီၢ်သ့ၣ်လၣ်သီၣ် ပြဲးလံာ်ဘီတၢ်လီၤမၢ်အံၤဒီး, အဃိန့ၣ် တၢ်မိၢ်ပှၢ်ဒိၣ်ကန့ၣ် ပှၤဟးယီၢ်သ့ၣ်လၣ် တၢ်သုသ့ၣ်ခီန့ၣ် တၢ်သ့တၢ်ဘၣ်တၢ်ဂ့ၤတၢ်ဝါ အိၣ်န့ၣ်သ့ၣ်လၣ်အူယီၢ်တသီဘၣ်အပှၤ, ဃးဃံညါက့ၤ, လဲၤဝဲဖဲန့ၣ်ခးမုၢ်ပိၢ်န့ၣ်, ကွၢ်ဝဲဟါ တၢ်တဲသရၣ်, တၢ်တရၢဒုကဘၣ်ခးဒီးလၢဖးတ့ၢ်ခံဒုဧါသုနၤ, လၢန့ၣ်လၢန့ၣ် သ့ၣ်ကပၤန့ၣ်ဒ်န့ၣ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 ် အီၣ်တၢ်အီတၢ်န့ၣ်, တၢ်တဲစီၤပိာ်ယီၤမုၣ်တဲ နခးခံဒုဘၣ်လီၤကဲ, နသုခံဂၤန့ၣ်ခးတထံၣ်, တၢ်သုသ့ၣ်တၢ်နာ်လီၤကျိဘူးဝဲ, လၢကခးဝဲဆၣ်ဖိကီၢ်ဖိအဂီၢ်ဒု ကျိဒုတတဲဝဲတမၤဝဲဒၣ်အစူၢ်အပျၢ်နီတမံၤဘၣ် ကျိချံပှၤသးလိာ်ချံစရံဖိဘျါအံၤတရၢန့ၣ်, တၢ်ဝံတၢ်နါဒုမၤဝဲလၢတၢ်ဝံတၢ်နါအဂီၢ် ဆၣ်ဖိကီၢ်ဖိဒီးမၤဝဲလၢဆၣ်ဖိကီၢ်ဖိအဂီၢ်န့ၣ်, တမ့ၢ်လၢစီၤပိာ်ယီၤမုၣ်ဒုတခးဘၣ် အကျိန့ၣ်, လၢအပျဲၢ်ခံဂၤန့ၣ်, ပညိၣ်ဃီၤဝဲလိၤလိၤဒီးတၢ်ဟိဖးတ့ၢ်လၢအီၣ်တၢ်တကြဲးဒဲးဖဲန့ၣ်ခံဒုန့ၣ်, လၢသ့ၣ်ဖးဒိၣ်ကပၤန့ၣ် တဘျီန့ၣ်သုသ့ၣ်ခံဂၤန့ၣ် ကျိန့ၣ်ပအိၣ်ထီၣ်ဝဲဖဲန့ၣ်တဂၤတထံၣ်လံနၤဧၢနၤ. ဒီးတုၤလၢကျိပအိၣ်ထီၣ်ဖဲန့ၣ်ခံထံၣ်ဝံၤန့ၣ်, တၢ်ဟိဖးကြဲးကြၢး တၢ်ဟိဖးတ့ၢ်ဖဲန့ၣ်ခံဒုန့ၣ် လီၤထီၣ်ကိာ်ဘူးန့ၣ် တၢ်ပကိးပသူတတဲဝဲအခီၣ်န့ၣ်, မ့မ့ၢ်လၢအခိၣ်အဃၢၤတရၢန့ၣ် ပှ့ၤပတၢ်တၢ်ကဲအံၤန့ၣ်, မ့ၢ်ကွၢ်ဒံးကွၢ်ခိပှၤမိၢ်ပှၤပၢ်ချုးလၢၤဝဲလီၤ တၢ်ခိၣ်ထံးနၢ်ထံး, တၢ်လၢသ့ၣ်လၣ်အူကျါမ့ၢ်ထိၣ်လံာ်မတၢ်ယူၤတပျုာ်ယူၤတပျီၢ်ဝဲန့ၣ်လီၤမၢ်ကြၢး, တဘျီန့ၣ် နဟု, သုသ့ၣ်ကွၢ်ဝဲတၢ်ဟိဖဲန့ၣ်ခံဒုတတဲဝဲအခီၣ်တဘ့ၣ်အဖိဒီး, အိၣ်ဝဲဃိကဒိနၤ, တဘျီန့ၣ်တ့ၢ်လီၤက့ၤကျိချံပှၤသးဃဲဃဲန့ၣ်လဲၤ, လဲၤလဲၤလဲၤဝဲတုၤန့ၣ် ကွၢ်ဝဲကစၢ်ကျီမံၤသုသ့ၣ်ခံန့ၣ် ခံအတၢ်ခးကျိဘျၢဝဲဒ်သိးသိးတၢ်ဟိနၢ်တကါထံးဒီးနၢ်တကါထံးန့ၣ်တုၤ ဘၣ်ပီၢ်န့ၣ် ပှၤစီၤပိာ်ယီၤမုၣ်အၢ တၢ်တဲဟိဝဲဖုဒ့, နသုခံဂၤအ နသုခးကျိဒုးပှၤဖးန့ၢ်ယံၤဒီး, တၢ်တဲဖးန့ၢ်ဝဲသ့ကၠီ, ဖးန့ၢ်ဝဲသ့သရၣ်, ပထီၣ်မးလၢမိၤဆိဒီကးယါဒုး ခးကျိမ့ၢ်တဖးန့ၢ်ဘၣ်ဒုး ဟးလိာ်ကဲအီၤမိၤဆိဝဲလဲၣ်, အမ့ၢ်ကဲန့ၣ်ဒုး ဘၣ်ဒီးတၢ်တနံၤညါဒုး နပကဘၣ် လဲၤလၢထံကျိပူၤလီၤ, ဃုထံကျိန့ၣ်, တၢ်တဲအီၤကၠီ, တၢ်တဲအီၤသရၣ်, လၢမီမဲာ်ညါဖဲန့ၣ်တတီၤဖိန့ၣ် အိၣ်ဒီးထံကျိဖဲန့ၣ်လီၤ, ယဲန့ၣ်သုကမၤယၤလီၤ တၢ်ဟိဖးတံၢ်ခံဒုး, တၢ်ဟိဖးတံၢ်ခံဒုး ပဝံပြးလီၤ, ကဲ တၢ်တဲအီၤခွါ ကၠီန့ၣ်ပကျိလံ, အသကိးခံန့ၣ်ခံဂၤန့ၣ် ဟ့ၣ်လီၤဝဲအထၢၣ်အမီၢ်လၢ အသကိးခွါဝဲတဂၤန့ၣ် နတဘျီန့ၣ်, အစီၤပိာ်ယီၤမုၣ်ကွၢ်ဝဲဒၣ်, ကလဲၣ်တရၢအံၤမ့ၢ်ကသံၣ်မၤဝဲဒ်လဲၣ်, ဝံထီၣ်ဂီၤတၢ်ဟိဖဲန့ၣ် တဂၤတဒုတၢ်တၢ်ဟိဒီးအ့ၣ်ဒီးဆံးဒီးပှံၢ်ဒီးကဖုဒီးသွံၣ်ဒီးကၠီအနၢ်ဂ့ၤပှၤဂ့ၤဒ်ပဝံပခီၣ်ဒ့တနၤဝဲယၤ, သုသ့ၣ်ခံဂၤန့ၣ် ဝံထီၣ်ဝဲဆၢထၢၣ်ဝဲလဲၤဖှံန့ၣ်, စီၤပိာ်ယီၤမုၣ်နံၤကမူၣ်ကမူၣ်, ဖိသၣ်သၢဂၤဒုးဃးဃ့ညါက့ၤမုၢ် ဟဲ, နပျၢ်ထီၣ်ဝဲအပျဲၢ်သၢဂၤန့ၣ်ခံန့ၣ် ဝါ, နတကးတၢ်ဘှံးတၢ်တီၤသးဘၣ် နလဲၤဝဲန့ၣ်ကဘၣ်ယဲၢ်ပနံာ်ဃုပနံာ်ညါန့ၣ်, နလဲၤဝဲအုးလၢထံကျိကပၤတဘျီန့ၣ်, အိ, နသုသ့ၣ်ခံန့ၣ်ခံဂၤန့ၣ် ပအိၣ်လီၤဝဲမ့ၣ်အူန့ၣ်, သုသ့ၣ်ခံဂၤသၢဂၤန့ၣ် ဃုဝဲသ့ၣ်မုၢ်စီၤပိာ်ယီၤမုၣ်ဒုး ဟးဆှၢတၢ်ခိၣ်တၢ်ဃၢၤန့ၣ်, အကဖီအီၣ်တ့ၢ်အီၤတၢ်အပျဲတအဲၣ်ဘၣ်, အကဒၢးထံဒၢးနိပူၤကဲလီၤမ့ၣ်အူအပျဲတအဲၣ်ဘၣ် အပျဲမၤခဲလၢာ်န့ၣ်, တၢ်စီၤပိာ်ယီၤမုၣ်တၢ်တၢ်ဘူၣ်ဂ့ၤ ပှၤတဂၤန့ၣ်, နတဘျီန့ၣ်, နပျဲၢ်န့ၣ်ကတဲာ်ကတီၤထီၣ်သ့ၣ်မုၢ်ဝၤဘိ တၢ်လုၢ်ထံလုၢ်နိ ဒ်သိးလၢတၢ်သုးတၢ်သ့လၢတၢ်လီၤကၠီဝဲလၢ ဘၣ်တၢ်ဆ့ကူဆ့ကၤန့ၣ် သုသ့ၣ်န့ၣ် တၢ်လိဃ့ပဲသူပဲလဲၤဝဲန့ၣ် တဘျီန့ၣ်လူၤကျီဒီးသ့ၣ်ဝးလံနၤဧၢ, ဝးဝးန့ၣ် မၤဝဲလၢဝးကလုာ်ယံၤလီၤ. နီၢ်ကတီၢ်ဒီးဝဲမဲာ်ကဆှးခိၣ်န့ၣ် အစီၤပီယီၤမုၢ်ဆှးကွၢ်တၢ်ခိၣ်တၢ်ဃၢၤန့ၣ်န့ၣ် ဒ်သိးလၢဆၣ်ဖိကီၢ်ဖိလၢအဒူအကိၢ်အခီၣ်လီၢ်ဒုးတထံၣ်ဝဲက့ၤဘၣ်. အီတဘျီန့ၣ် တၢ်တဲဝဲဖဲန့ၣ် တၢ်လီၢ်တတီၤန့ၣ်ဒီးတၢ်လီၢ်မုာ်ကဒီးက့ၤ, တၢ်လီၢ်ပၢၤလီၤကဟုလီၤကညီၤဒီး လီၤကဟုကညီၤက့ၤ, ဒီးသ့ၣ်ဒိၣ်ကျိၤသွါပၠးယၤန့ၣ် ဘၣ်ဆၣ်သနာ်က့ဒုး အတၢ်မဲာ်လီၤဒီးဖီသ့ၣ်မတၤသ့ၣ်လီၤဒုး မၤသးနၢမူနၢဆှီဒီးထိၣ်ဖိလံၣ်ဖိပှ့ၤယၤန့ၣ် ကဲဝဲလၢလီၤသယုၢ်သညိန့ၣ် နသုသ့ၣ်န့ၣ် ပအိၣ်ထီၣ်ဝဲမ့ၣ်အူဝံၤန့ၣ် တၢ်ဃိဝဲတၢ်ဟိဖဲန့ၣ်ခံဒုနၤ သုသ့ၣ်သၢဂၤန့ၣ် ဃိလီၤအသရၣ်ဒုး စီၤပီယီၤမုၢ်ဒုးမၢဝဲအတၢ်ဆ့ၣ်နီၤလၢနအိၣ်ကွၢ်တၢ်လၢတၢ်ခိၣ်တၢ်ဃၢၤယၤန့ၣ် အသရၣ်န့ၣ် မူဒါအိၣ်ဝဲလီၤ စီၤပီယီၤမုၢ်န့ၣ် နကွၢ်ဝဲအပျဲၢ်သၢဂၤန့ၣ် အပျဲၢ်သၢဂၤန့ၣ် ဃိ ဃိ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 ဝဲတုၤလၢဆူၣ်လၢာ်န့ၣ် တအုၣ်လီၤဝဲလၢထံကျါနၤ တအုၣ်လီၤထံကျါဝံၤန့ၣ် ပှၤတၢ်ဟဲက့ၤကွၢ် ကွၢ်ဝံၤတကျီန့ၣ်မ့ၢ်ယၤဝါလၢတကွံလၢသ့ၣ်ညါဘၣ်နၤ ပာ်လီၤဝဲတၢ်ဟိဖဲန့ၣ် ကိး ထီၣ်အုၣ်ဒီးဝဲမ့ၢ်အသူၣ်အပှံာ်အကဖုဧါန့ၣ် ဝဲတဘျီန့ၣ် ပမၤဒီးဝၣ်ပီၤသးပှၢ် ဝၣ်ကလုာ်နဲကံၣ်ဒုၣ်ဖဲန့ၣ်န့ၣ် ခံပီၤ မ့ၢ်ဘၣ်ဃးလၢတၢ်အီၣ်ဖးန့ၣ်လီၤ ပှၤသၢဂၤန့ၣ် လၢလၢကျိာ်နာ်က့တၢ်ဒိၣ်ကမီၤအံၤလီၤ ဒ်သိးယၤန့ၣ် ဝဲတဘျီန့ၣ် ပမၤန့ၢ်ဝဲဒၣ်အပှံာ်စၢ်ပှံာ်ဘီၣ်အသူၣ်စၢ်သူၣ်ဘီၣ်တရၢန့ၣ် နဖီထီၣ်ဝဲတကြဲးဒဲးဖဲန့ၣ်ခံကပၤန့ၣ် တၢ်ကပၤထံးန့ၣ် ဒိထီၣ်ဒီးမ့ၢ်သးပှၢ်တကပၤန့ၣ် မၤတဘျုးလၢအဘ့ၣ်ယါက့ၤ တၢ်တဲဝဲဒိထီၣ်ဝဲဒုး ပှၤမ့ၢ်အီၣ်ဒုးယဲၢ်ဂၤဃုဂၤညါ ဒိထီၣ်ဝဲမ့ၢ်ဝံၤန့ၣ် တဘျီန့ၣ် နသုသ့ၣ်န့ၣ် ပှၤမ့မ့ၢ်လၢအညၣ်တရၢန့ၣ် ကူးဝဲထဲန့ၣ်အညၣ်လဲၤလဲၤန့ၣ် ကူးဝဲဝံၤန့ၣ် သးဃ့ဝဲန့ၣ် ပာ်ထီၣ်ဝဲလၢမ့ၣ်ကူၣ်ခိၣ်နၤ, ပှၤသးဃ့ဝဲဒၣ်တၢ်ထံလီၤနိလီၤသိလီၤပၠးန့ၣ် ပှၤနၢမူယံာ်လီၤ ဖှူဝဲဒီးအံသၣ်မ့ၢ်ဆိကမိၣ်မ့ၢ်မိၢ်ဂ့ၤအသ့ၣ်ညါဘၣ် တၢ်လၢအဂုၤအဂၤဒုးတပာ်ဘၣ်ကပာ်အံသၣ်မိၢ်ဂ့ၤသ့လီၤ. အီ တဘျီန့ၣ် နဃိ ဃိဃိလၢ အသကိးအဂၤတကျါန့ၣ် ထံဝဲကုဖးဒိၣ်ဖဲန့ၣ်ခံဒုန့ၣ်, ဒိၣ်ဒုတဒိၣ်ထဲန့ၣ်ညါက့ၤဘၣ် ဘၣ်ဆၣ်သနာ်က့ဒုး ဘၣ်တဂၤတဝံၤန့ၣ်, အီဒီးကျီန့ၢ်ဝဲတကွံလၢ်ဝံၤန့ၣ် စီၤပီယီၤမုၢ်ခီန့ၣ်န့ၣ် ကွၢ်ဒီးယၤခီယၤခီလီၤဒီး အဝဲတၢ်ဒုး မုၢ်ထူၣ်မုၢ်ဃ့ၢ်လီၤဒီး မုၢ်ကဘၣ်လီၤညါက့ၤ တၢ်တဲအီၤဒီးဖျီ နဖုဒ့သ့ၣ် နသုတနၤညါဒုး ကမံလၢသ့ၣ်ခီၣ်ထံးလၢအသး ကွၢ်န့ၣ်နသုပိာ်ဒုး, တၢ်တဲအီၤပှၤကၠီ သရၣ်, တၢ်တနၤညါဒုး ပှၤဘၣ်မ့ၢ်နကွၢ်ထွဲဒၣ်ဘၣ်မံသ့ၣ်ခီၣ်ထံးလီၤဒၣ် နဆိကမိၣ်ဆိကမးယါလီၤ မ့ၢ်မံလၢသ့ၣ်ခီၣ်ထံးန့ၣ်ယါနၤ, စီၤပီယီၤမုၢ်တဲ မံလၢသ့ၣ်ခီၣ်ထံးဒုးန့ၣ်ဒုးန့ၣ်လီၤမုၢ်, ဘၣ်ဆၣ်နာ်က့ဒုးဘၣ်မံလၢတၢ်ပလီၢ်ပဒီပူၤ, တၢ်စီၤပီယီၤမုၢ်ဒုးတပလၢၢ်ဘၣ်တၢ်ကိၢ်တၢ်ဂီၤအကၠိနီတစဲးယံၤဘၣ်နၤ, နဘျီန့ၣ် ပှၤနဝဲခီဝဲအပျဲၢ်ဖီအီၣ်တဲာ်အီၣ်တၢ်မံလီၤဒီး ပှၤသုသ့ၣ်န့ၣ် အီၣ်သကိးအီသကိးဝဲမ့ၢ်န့ၣ် ပှၤစီၤပီယီၤမုၢ်အီၣ်ဝဲမ့ၢ်နတၢ်ဟိသူၣ်ပှံာ်ကဖုန့ၣ်, အီၣ်ဘဲမး, တၢ်တဲအီၤ အဖုဒ့နသုသၢဂၤဒုး ဖီအီၣ်တၢ်အု ပှၤဖီအီၣ်တၢ်စဲနီၤ အိၣ်သယံၤမုၢ် နနဂ့ၤဒိၣ်မ့ၢ်န့ၣ် ယမိၢ်ဖီအီၣ်တၢ်ဒ်မုၢ်န့ၣ်, ဟးထံဆးထံဆး, စီၤပီယီၤမုၢ်ကျ့တၢ်ပၢဃဲၤတိပျ့နာ်က့န့ၣ် အီၣ်တၢ်ဆိၣ်ဂ့ၤလီၤ, ဒိၣ်ကမီၤဖှဲး, မ့ၢ်တကပၤကသူဖဲန့ၣ်ခံပၢၢ်န့ၣ်, အီၣ်ဝဲလၢကျါ, အိၣ်က့ၤကလါထံအနိတရၢန့ၣ် ကဘူၣ်ကဘီန့ၣ်လူၤယဲနၤ, လၢညၣ်တရၢန့ၣ် ကးဃ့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 လီၤဒုး အတၢ်ထံသံးနိသံးညီဆ့ ဒ်သိးလၢအဃံအကွဲသ့ၣ်န့ၣ်န့ၣ်, ကးဃ့ဖဲန့ၣ် ဖှူဝဲဒီးအံသၣ်ဆိကမိၣ်သ့ၣ်ညါမးနၤ ကးဃ့ဝဲဝံၤန့ၣ်, အံၤ, ဃီဝဲဒ်သိးဒီးဆွံယီၤတၢ်ဃံန့ၣ်, ကးဃ့ကးဃ့ဒီး နမုၢ်န့ၣ်ကဟးက့ၤလီၤဒီး, မုၢ်န့ၣ်ကဟးက့ၤလီၤဒီး စီၤပီယီၤမုၢ်န့ၣ်ကၢထီၣ်ခံန့ၣ်, ဆိကမိၣ်ဝဲလၢကဂၢၤထၢၣ်ဒီးကလဲၤကိးလီၤဝဲစံကွီၤဒီး, တဘျီဖိန့ၣ်လၢတၢ်ကပၤလၢဘၣ်တပၤန့ၣ် တၢ်ဟဲသိးပြီပြး, ပြီပြး တၢ်ဟဲဂီၤဟဲဂီၤဒီး နသုသ့ၣ်န့ၣ်ကွၢ်လီၤဝဲ, မုၢ်ဒုးတဟးဒံးဘၣ်မး, ထံၣ်တၢ်ဒ်တမူနီၤလီၤ ကဘၣ်ဖဲလူၤဆ့မၤဆ့န့ၣ်, စီၤပီယီၤမုၢ်ကွၢ်ဃီဝဲနၤ အဝဲထံၣ်လၢပှၤသးပှၢ်ဂၤနၤ, စီၤပီယီၤမုၢ်ထံၣ်ဝဲလၢပှၤသးပှၢ်ဂၤန့ၣ် တဲတသ့လၢၤဘၣ်, အတၢ်န့ၣ်ဟဲမးတကူ, တကူတကူတၢ်, အီဟဲဟဲဒ်န့ၣ်, ကိးကၠိဝဲနၤ, ဖုလံၤ, နသုဒီး, ပှၤဖုသူၣ်ကၢ်သးဘဲတၢ်လံ, နသုခံဂၤသၢဂၤသၢဂၤလွံၢ်ဂၤန့ၣ် ကးအီၣ်မတၤဒုညၣ်ခါလဲၣ်နၤ, ပှၤမ့ၢ်ဖုကလဲၤအီၣ်ညီတလိၣ်နၤမ့ၢ်နကအဲၣ်ယၤနၤ, အပျဲၢ်သၢဂၤန့ၣ်ဒုးကွၢ်တၢ်ဧၢ, မတၤတဂၤလီၤ, ကွၢ်ဃီၤလၢစီၤပီယီၤမုၢ်အမဲာ်လီၤ, ကွၢ်ဃီၤလၢအသရၣ်မဲာ်လီၤန့ၣ် စီၤပီယီၤမုၢ်ကွၢ်ထံဖုသးပှၢ်သ့ၣ်ညါဝဲလံ, ဖုသးပှၢ်ဒုးတမ့ၢ်ပှၤကူပှၤကညီဘၣ် တၢ်လီၢ်တၢ်ကျဲယါအံၤဒုးပှၤကူပှၤကညီအိၣ်ဝဲလဲၣ်မ့ၢ်ဧါ, ဒီးစီၤပီယီၤမုၢ်န့ၣ် အဲၣ်ဒိးသ့ၣ်ညါကဒီးဝဲနၤ မ့ၢ်မတၤဒုအမျိုး, မတၤဒုအမျိုးလဲၣ်န့ၣ် စီၤပီယီၤမုၢ်တသ့ၣ်ညါကဒီးဝဲဘၣ်, အဖုသးပှၢ်န့ၣ်, တဲဒၣ်ဝံၤန့ၣ် ကွၢ်တၢ်န့ၣ်မဲာ်နံၤကမုာ်ကမုာ်နၤ တကွၢ်ဝဲမဲာ်ယံၤဘၣ်, နအထးခိၣ်န့ၣ်ဟူညါမး အထးခိၣ်န့ၣ်ဟူန့ၣ် စီၤပီယီၤမ့ၢ်ကွၢ်ဝဲဖျါန့ၣ် ဒ်သိးဒီးအဝဲန့ၣ်ရူးတၢ်အူတၢ်ပီအဖျၢၣ်တစိၤက့ၤလီၤ လၢလုၢ်ကျိာ်န့ၣ်, ဘၣ်ဆၣ်သနာ်က့န့ၣ် စီၤပီယီၤမ့ၢ်ဖီၣ်အတၢ်သးဖျၢၣ်တဘၣ်ဘၣ်. စီၤပီယီၤမ့ၢ်ဒ်တပလၢၢ်ဘၣ်ကၠိနီတစဲးဘၣ်နၤ, သ့ၣ်ညါဝဲလၢတၢ်တဂ့ၤဘၣ်န့ၣ်တဂ့ၤဘၣ်လံ. အစီၤပီယီၤမ့ၢ်ကွၢ်ကွၢ်အါ မၤတသ့မၤတဘၣ်ဝဲ တၢ်တၢ်ဧၢ ဒီပုၢ်, ဒီးတလိၣ်တခွဲးတမီတလးလီၤဒီး နမ့ၢ်ဘၣ်သးဟဲအီၣ်ဒီးဟဲအီၣ်သု. ဖုသးပှၢ်န့ၣ်ဟဲဃီနၤ, ဝဲဘၣ်ဒီးလၢလုၢ်လၢကျိာ်ဒီး ဖုသးပှၢ်န့ၣ်ဖးဆူညါယ့ၣ်, အဝဲဟဲဃီဟဲဃီ ကြးလီၤဝဲဒၣ်တတီဖဲန့ၣ် ပှၤလၢာ်ဆီဖဲန့ၣ် ခံဖျၢၣ်သၢဖျၢၣ်ကပၤန့ၣ် တၢ်တဲအီၤကဲဖုလံ. အဖုဒုးသူၣ်ကၢ်သးဘဲကၢ်ဒုးဖုကအီၣ်လီၤနီၤ. ဒီပုၢ် တၢ်တၢ်ဟိခံဒုညါဒီး မ့ၢ်ဘၣ်သးအီၣ်ဒီးအီၣ်သု. ဖုသးပှၢ်တၢ်အ့ၣ်လီၤဖဲန့ၣ်တလိၣ်န့ၣ် ယအိၣ်လီၤမးလၢကိာ်ပူၤလဲၤမးဂီၤ ယံာ်မးပြူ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 းန့ၣ်, အသုသ့ၣ်သၢဂၤလွံၢ်ဂၤန့ၣ် ဂုာ်မးလီၢ်ခံရီန့ၣ်, စီၤပီယီၤမ့ၢ်ကွၢ်ဝဲလၢအတၢ်အါထီၣ်ဝဲအကိာ်ပူၤန့ၣ် ပှ့ၢ်သံသူၣ်က့ၤ နကိာ်ပူၤတၢ်ဆွံလီၤတရီလၢကဆီဒီဒုန့ၣ်, စီၤပီယီၤမ့ၢ်ဒုးတယာ်တၢ်တဘၣ်ယံၤဘၣ်, တဘၣ်ဖိယံၤလီၤနၤ. ဖးပျဲၢ်န့ၣ် ပာ်ဘၣ်လၢအဝဲပာ်ဃီၤဒီးအထၢၣ်န့ၣ် လၢအလိၤဒီးအဒီန့ၣ် တၢ်တဲဝဲအတၢ်အိၣ်ကဒီးလၢအထၢၣ်ပူၤယါန့ၣ်, တပာ်ဃာ်လၢအကပၤဘၣ် ဘၣ်ဆၣ်သနာ်က့န့ၣ် ဘၣ်လၢအဝဲဝံအထၢၣ်နၤ. ဝဲတဘျီန့ၣ်လၢအပျဲၢ်ဖဲန့ၣ်သၢဂၤန့ၣ်န့ၣ်, ဝဲကွၢ်အပၢ်သးပှၢ်ဒုးတလိၤညါဘၣ်နၤ, တဘျီန့ၣ်အဝဲထီၣ်အုးဒီးကျိနၤဧၢ, ထီၣ်အုးဒီးကျိဆိကမိၣ်ဝဲအမ့ၢ်ဘၣ်ခးခးယံၤလီၤနၤဧၢ. ပၢ်သးပှၢ်န့ၣ်ကွၢ်လီၤလီၢ်ခံန့ၣ်, အါဖုလံ, ဖုဟဲအီၣ်နတၢ်ညၣ် နကခးညီဖုလၢကျိဧါနၤ, ဟ့ၣ်, လီၤတူၢ်သံ, ဖုသးပှၢ်ဂၤ တၢ်တဲအၢဒီးဖု, ဒီးပဆိကမိၣ်ထီၣ်တၢ်ကလီမ့ၢ်နသ့ၣ်ညါတၢ်လီၤ. ဖုလံ, တဘၣ်မၤဆူးမၤဆါဖုတဂ့ၤ, ဖုန့ၣ်တမ့ၢ်လၢဖုဟဲအၢဟဲသီယံၤဘၣ်, ဖုဟဲအီၣ်နသုတၢ်ညၣ်လီၤနၤ. နသုသ့ၣ်တမၤတဘၣ်လီၤ. ပှၤဖုသးပှၢ်န့ၣ် အကြ့ဖဲန့ၣ်သၢလိာ်လွံၢ်လိာ်န့ၣ် အတပှီၤလီၤကဟိမးတပၤဒီး, ဒီးစီၤပီယီၤမုၢ်အပျဲၢ်သၢန့ၣ် တီအဖု, နတဲခီမီနကအီၣ်တလိၤလီၤဒီး, နတၢ်န့ၣ်နယါဖုဒံးအါ, လီၤဒီပၤလံဒီး, ဖုသးပှၢ်န့ၣ်ကွၢ်လီၤမဲာ်အံၤ ဖုလံနသုကးအီၤဒၣ်ဘဲ, အီ ဖုအီၣ်တဘျဲအီၤ, ဖုအီၣ်ကဆီဒီဒုလဲၤဒီဒု, ဝါ, နပျဲၢ်သၢဂၤန့ၣ် ပျံၤထီၣ်တၢ်ကဲနၤဧၢ, အံၤ တၢ်တဒုမ့ၢ်မတၤလဲၣ်န့ၣ်, တုၤလၢပဆိကမိၣ်တၢ်မၤဝဲသ့ၣ်ညါဝဲဒုး, ဘၣ်ဒီးတၢ်တဒုတလိၤညါဘၣ်, ကွၢ်ထီၣ်တၢ်လၢအသရၣ်မဲာ်နၤ ကွၢ်လီၤဒုးစီၤပီယီၤမုၢ်ကွၢ်ယၤခီယၤခီ, စီၤပီယီၤမုၢ်တဲအီၤပှၤဖု, ဘၣ်ဒီးနအီၣ်တၢ်ဖံးတၢ်ညၣ်ဒုးပှဲၤန့ၣ်ဘၣ်လံအသးနၤ, တၢ်ပကစၢ်ကဘၣ်က့ၤကၠီၣ်လၢဟံၣ်လၢဃီလၢက့ၤကျဲကပူၤက့ၤဒဲး, ဖုသးပှၢ်ကွၢ်ဒီး, ဖိဒိၣ်, ဖုလံ, အါ နတၢ်ဖံးတၢ်ညၣ်ဒီဒူၣ်ဒီထၢညါဒီး ဖုအီၣ်နတၢ်ဒီးတဲအါတၢ်တဂ့ၤသု. ပှၤစီၤပီယီၤမုၢ်တဲအီၤဖု, ဒုးတတဲဒုးတတဲဘၣ် တၢ်ခိၣ်တီနတဲဒုးဆိကမိၣ်နကအီၣ်တလိၤတခွဲးနလါထံးဘူးကလၢာ်ဟီဒီး ယအိၣ်တ့ၢ်လၢတစဲးဖိတမှဲးဖိလီၤဒီး ပှဲၤန့ၣ်ဘၣ်လံအသးနၤ. အါ ဒီးစီၤပီယီၤမုၢ်တဲအီၤဖု, တကးဒံးဘၣ်ဒီး, ဒီးယကွၢ်နၤဒုးဘၣ်ဒီး နတမ့ၢ်ပှၤကူပှၤကညီဘၣ် နလီၢ်နကျဲအိၣ်ဒီးအိၣ်လၢနလီၢ်နကျဲ ဒီးမၤတံာ်တာ်ယၤတဂ့ၤနၤ မၤတံာ်တာ်ပှၤတဂ့ၤ, ဒီးပဟဲဒီးတမံၤလၢပဟဲအၢသီဘၣ်. ဖုသးပှၢ်န့ၣ်ကွၢ်ဒီးစီၤပီယီၤမုၢ် တပလၢၢ်ဘၣ်စီၤပီယီၤမုၢ်အကၠိဘၣ် တၢ်စီၤပီယီၤမုၢ်လၢယီၤဒ့လိၤန့ၣ် ပာ်ဒီးဖးကမၤတဘ့ၣ်န့ၣ် တၢ်အူတၢ်ပီအကၠိန့ၣ် ကးဘၢသးဖဲန့ၣ်, ဖုသးပှၢ်ကွၢ်ဒီး ဟု အါ ဖုလံ, ညီဝဲလဲၣ် ညီဝဲလဲၣ်ဖု, ဖုအံၤန့ၣ် နဂ့ၤဘ့ၣ်ခိၣ်ကဆှးဘ့ၣ်လးလီၤ ဖုအံၤန့ၣ်, ဖုအီၣ်တၢ်မ့ၢ်ဝံၤဒုး နသုသၢဂၤလွံၢ်ဂၤဒုးစံၣ်တဂ့ၤနီၤဖုတဲ, နသုစံၣ်ဒုးဖုလူၤသုတဘျဲဘၣ်. တၢ်နံၤတိၢ်နံၤတဲန့ၣ် စီၤပီယီၤမုၢ်ကွၢ်လီၤဖုသးပှၢ်ဂၤအတလိၣ်ညါနၤ အဝဲကွၢ်ဃီၤလၢအမဲာ်သၢဂၤန့ၣ် အပျဲၢ်န့ၣ် ပှၤ ဘီဘီသရၣ်ဘီ, တဘျီန့ၣ် စီၤပီယီၤမုၢ်တဲဖဲန့ၣ်ခံထံၣ်သၢဂၤန့ၣ် အဖုသးပှၢ်န့ၣ် အီၣ်တၢ်ညၣ်န့ၣ် အတၢ်အိၣ်တ့ၢ်ဖဲန့ၣ်ခံလိာ်သၢလိာ်နၤ, မ့ၢ်ကံဒုးညၣ်နၤတအီၣ်ဝဲလၢၤက့ဘၣ်နၤ, ကွၢ်ထီၣ်ဝဲစီၤပီယီၤမုၢ်အမဲာ်န့ၣ် ဖုလံၤတဂၤမ့ၢ်နတဲရၤလၢလၢကယူၢ်ထီၣ်ဝဲအစုန့ၣ်, စီၤပီယီၤမုၢ်ထးအုးဒီးဒီန့ၣ်လဲၤမၤစှ့ ထွံၣ်ထီၣ်က့ၤလၢတြီၢ်ပူၤဃဲ, ဖုသးပှၢ်န့ၣ်ကွၢ်ဒီး ခိၣ်သးဃံလီၤတဲာ်မးလၢလၢၢ်ဆီပူၤ သံလီၤဖဲန့ၣ်, မ့ၢ်မတၤမတၤသ့ၣ်ညါဘၣ်ဒီး, တၢ်တဘျီန့ၣ် စီၤပီယီၤမုၢ်ကွၢ်ဒီးဖုသးပှၢ်ဂၤဒံးတၢ်, တၢ်ဖုသးပှၢ်ဂၤန့ၣ် ကဲမတၤမတၤသ့ၣ်ညါဘၣ်, တၢ်တဲအီၤပှၢ် ပျဲၢ်သ့ၣ်ဧၢ ဖုဒ့သ့ၣ်ဧၢ, မၤယါလီၤဖုသးပှၢ်ဂၤအံၤ, ဆိကမိၣ်သးဘၣ်လၢအကဲဖုသးပှၢ်မ့ၢ်မ့ၢ်ဘၣ်လဲၣ်နၤ, ကွၢ်ဒံး, ပှၤသုသ့ၣ်ကွၢ်ဝဲအါ, ဖုသးပှၢ်ဂၤတၢ်တၢ်ပြံဝဲအမဲာ်လၢထဲကူကတၢၢ်လၢ်န့ၣ် တၢ်ဘီၣ်သိၣ်ဝံဘီၣ်သိၣ်နါဘီၣ်သိၣ်လၢတၢ်ဝံတၢ်နါခူကစၢ်ကီၢ်ကစၢ်ယါန့ၣ် ဟဲလိၣ်ထီၣ်သးလၢဘီၣ်သိၣ် ဟဲလိၣ်ထီၣ်သးလၢပှၤကညီန့ၣ်, စီၤပီယီၤမုၢ်ကွၢ်လီၤ, မၤသးဒ်လဲၣ်, နခိၣ်သးဃံလီၤတဲာ်လၢလၢၢ်ဆီပူၤလံမ့ၢ်, အပျဲၢ်သၢဂၤန့ၣ် ကွၢ်ဒီးဖှံဖှံတလးဒုး တၢ်တဲအီၤသရၣ်, ဒီးပှၤသးပှၢ်ဂၤနမၤယါလီၤဟု, မၤထံၣ်လီၤ. ထံၣ်လၢနဆှီလီၤက့ၤဒီလၢအတြီၤပူၤဒီးနကျီဃာ်တထံၣ်ဒီး, အခိၣ်သးဃံလီၤတဲာ်လၢလၢာ်ဆီပူၤလံအီၤ. နစီၤပိာ်ယီၤမုၢ်တဲအီၤ, တၢ်တဲအီၤဖုဒ့သ့ၣ်, တၢ်ဒီအံၤတမ့ၢ်ဒီမုၢ်ဆ့ၣ်မုၢ်ဂီၤဧၢ, ကၠီတဲ, ဝံၤလ့အဒီနီၤ တၢ်အံၤန့ၣ် ဝံၤလ့, ဝံၤလ့န့ၣ် နနၢ်ဟူဘၣ်မံၤနီတဘျီဘၣ်ဖုဒဲး, အဝဲကၠီတဲ ကဃုဝဲလၢၤက့ဘၣ်. တဘျီန့ၣ် ဖုသးပှၢ်ကၠိၣ်တကၠိၣ်ဒီး ခိၣ်သးဃံတဖျၢၣ်န့ၣ် ပှၤလဲၤခူၣ်လီၤဘၣ်ဘၢက့ၤအီၤဖဲန့ၣ် တၢ်ကပၤန့ၣ် ဘၢဘၢတဘၢဘၢသ့ၣ်ညါမးနီၤ, ပှၤကအုအီၤဒီးလၢၢ်ဒီးလ့ဖဲန့ၣ်, ဝံၤဘျီန့ၣ် တၢ်တဲဝဲဒၣ်, နးတဘျီဒီး အသုသ့ၣ်န့ၣ် တၢ်ညၣ်နီၤ ကွၢ်လီၤက့ၤဝဲန့ၣ် ဖှံဖှံတလးဧၢ, ပှၤတၢ်ဟိညၣ်ဒီဒု အီၣ်ဘၣ်လီၤလၢအသူၣ်အပှံာ်လီၤမး တၢ်တဲအီၤ ပှၤသရၣ်ဧၢ, ဖုဖုသးပှၢ်တဂၤအီၣ်တုၤအီၣ်ကလီၤ ယူၤတံၤပျဲလီၤဝဲသံသးဒီလီၤပသံတၢ်ခါတၢ်လၢ အိၣ်တ့ၢ်ခံလိာ်သၢလိာ်ဒု စီၤပိာ်ယီၤမုၢ်တဲ မၤနီတမံၤဘၣ်ဖုဒ့, ပလဲၤဆူညါန့ၣ် ပတိၤကဒီးလီၤ. အဃိန့ၣ်ဒီး အဒုးတၢ်ပလီၢ်ဂ့ၤန့ၣ်တၢ်အူ ဘၣ်ဒီးပမ့ၢ်လဲၤဆူညါဒုး ဆၣ်ဖိကီၢ်ဖိလၢပမ့ၢ်မၤန့ၢ်ဒုး ပကးမ့ၢ်ဝံၤဒီး ပကဘၣ်မၤဆိထီၣ်လၢသ့ၣ်ခံလီၤ. မံလၢသ့ၣ်ခီၣ်ထံးယါဒုးစ့ၢ်တပံၤဘၣ်နီၤ. အဝဲတဘျီန့ၣ် တၢ်ကးဝဲတၢ်မံဃဲၤလီၤန့ၣ် ဆူမဲာ်ညါမ့ၢ်လဲၤဝဲဒုးနီၤ အီၣ်မ့ၤဒုးတဘျီခံဘျီဖဲန့ၣ်ဒုး အီၣ်ဝဲတူၢ်လီၤ. က့ၤဃုအီၣ်ဃာ်ဝဲလၢအသီဘၣ် ဒီးဝဲညါန့ၣ် အဝဲတဘျီန့ၣ် အသုသ့ၣ်န့ၣ်တီၢ်လီၤဒီးမံဝဲဒၣ်မ့ၢ်လၢစီၤပိာ်ယီၤမုၢ်ဒီးအပျဲၢ်ဖဲန့ၣ်တဂၤန့ၣ် အသုသ့ၣ်ခံဂၤဒုးခိးတၢ်န့ၣ် အဝဲလဲၤလီၤဝဲလီၢ်တဂၤတဘျီဒီးတုၤလၢမုၢ်ဝါဒီး တနၤန့ၣ်ဒုးတၢ်ကီတၢ်ခဲဒုး အတၢ်တမၤတံာ်တာ်အီၤနီတမံၤလၢၤက့ဘၣ်. တဘျီန့ၣ်ဒီး ဂဲၤထၢၣ်လၢဂီၤခီန့ၣ်, ဂဲၤထၢၣ်လၢဂီၤခီတဘျီဘျီန့ၣ် တဲတသ့လၢၤဘၣ်. တုၤတၢ်ခိၣ်တၢ်ဃၢၤန့ၣ် တၢ်ထိၣ်ပှ့ၤလံာ်ပှ့ၤထိၣ်ကမဲဝဲန့ၣ် တၢ်မုာ်တပှၢ်တၢၢ်န့ၣ် တဘျီန့ၣ် သုသ့ၣ်န့ၣ်အီၣ်မ့ၤအီထံဖဲန့ၣ်ဝံၤဒီးလဲၤကဒီးဝဲဆူညါနီၤ. ဝဲပျဲၢ်သၢဂၤန့ၣ်ဒုးက့ၤဒုးက့ၤလီၤ, က့ၤဘၣ်ဆၣ်သနာ်က့လၢကစၢၢ်လူၢ်ခိၣ်ဘၣ်မး ပကတဲဝဲလၢမုၢ်ထီၣ်တပၤ, အသုသ့ၣ်ကက့ၤတရံးဝဲ ကက့ၤဃုအီၣ်ယွၤသရၣ်တၢ်န့ၣ် ဆိကမိၣ်ဝဲ, ဟဲက့ၤခးဝဲန့ၣ် ခံဒုဒီးတၢ်ကျဲၤက့ၤအတၢ်နီၤ, က့ၤကဒီး က့ၤ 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 မ့ၢ်တဲလၢဖုန့ၣ် ပှၤတဘျီန့ၣ် က့ၤတိဝဲလၢ မီပူၤကဒီးဖဲန့ၣ်တပူၤက့ၤ နတၢ်လီၢ်ဝဲန့ၣ် မီပူၤအါနၤ, ပှၤတိဝဲမီပူၤဖဲန့ၣ်တပူၤန့ၣ် တဲတသ့လၢၤဘၣ်. မ့ၢ်ဘၣ်ဃးလၢထီၣ်မံၤအခီၣ်လီၢ်ဒုး နကွၢ်ဘူးဝဲလဲၣ် နထီၣ်မံၤခီၣ်လီၢ်တၢ်အတၢ်လီၢ်တကိးဝဲန့ၣ်ခီဒုး တၢ်သၣ်ဝဲလၢထီၣ်မံၤတပၤနၤ အိၣ်ဝဲဒီးကွံဖဲန့ၣ် တၢ်အိၣ်ခံကွံသၢကွံညါက့ၤနီၤ ကပံာ်လၢ အဝဲကွံကလီၢ်ပူၤညါန့ၣ်, အတၢ်အိၣ်ဖဲန့ၣ် မီမီန့ၣ် အပူၤန့ၣ် ခံကွံသၢကွံန့ၣ် ကွၢ်တထီၣ်န့ၣ် ဟဲလီၤအီထံတရၢအီ မ့မ့ၢ်လၢထံဆှံနၤ တၢ်အိၣ်ဖဲန့ၣ်တကွံယ့ၤ, လၢထံလၢအတၢ်ဘၣ်အၢလၢနီၣ်ထီၣ်ကလီၢ်ဝဲဒုး နတၢ်ဒုးအိၣ်ခံကွံသၢကွံန့ၣ် ဝဲကွၢ်အါ တၢ်တဲဖုဒ့ဧၢ, တၢ်ဝဲဒၣ်ထီၣ်ကလီၢ်မုၢ် ထီၣ်မံၤခီၣ်လီၢ်လဲၤလဲၤဒီးအိၣ်ဒီးအသီဃီဒီးအလီၢ်လံၤဃီန့ၣ်, တၢ်တဲအီၤကၠီ, မ့ၢ်တနၤညါဒုး တနၤတၢ်နံၤအသ့ၣ်ညါဘၣ်ဒၣ်ကဲ, ဘၣ်ဒီးဒုးပဟဲက့ၤတုၤတၢ်ဆိကဲဒုး ကွၢ်လၢပိာ်ဒုးဘၣ်ဒီးထီၣ်ဒုး တဘၣ်လၢလုၢ်ထံလၢၤဘၣ် ကဘၣ်လၢမုၢ်ဘၣ်လီၤဘၣ်ကဲ, ပထီၣ်ပဲညီဒဲဖိကၠီလၢသ့ၣ်ခံဒဲး မ့ၢ်နဆိကမိၣ်ဆိကမးဒ်လဲၣ်, ဝဲအဝဲကွၢ်ဝဲချၢတခိၣ်ဒုး အသၣ်ဒုးအိၣ်ဒုးအိၣ်, ဘၣ်ဆၣ်သနာ်က့န့ၣ် ကွၢ်ချၢတခိၣ်အသၣ်ဆံးလီၤတစဲး, အထူၣ်ဒီးဆံးလီၤတစဲး အထူၣ်ဒီးထီထီၣ်တစဲးက့ တဘျီန့ၣ် သုသ့ၣ်သၢဂၤန့ၣ် ပှၤထီၣ်တ့ဝဲဒဲဖိကၠီန့ၣ်, ဖဲဒၣ်ထီၣ်တ့ဝဲဒဲဖိကၠီခါဒီး စီၤပိာ်ယီၤမုၢ်န့ၣ် အဝဲကွၢ်လီၤတၢ်လၢ အဝဲဟးကွၢ်တၢ်လၢတၢ်ကပိာ်တၢ်ကပၤန့ၣ် ဟးကွၢ် ဟးကွၢ်ဟးကွၢ်တၢ်န့ၣ်, ဟးကွၢ်ကွၢ်ကွၢ်လီၤဒုး အပျဲၢ်သၢဂၤန့ၣ်ခီဒုး တ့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 ဝဲဒဲဖိကၠီန့ၣ် တ့ဝဲဝံၤ, ဝဲအပျဲၢ်သၢဂၤန့ၣ် တ့ဝဲဒဲဖိကၠီဝံၤန့ၣ် ဟဲက့ၤလီၤလၢချၢခီၣ်ထံးန့ၣ် တဖီၣ်တ့အီၤတၢ်ဘၣ်, တၢ်ဘိၣ်ဘၣ်ဝဲအမံၤလၢဂီၤခီမး, ဒ်သိးလၢတၢ်ဟိညၣ်သ့ၣ်န့ၣ်အိၣ်လီၤ အီၣ်ဝဲသ့ဒံးတဘျီခံဘျီဒံး, ဝဲဘျီန့ၣ် သုသ့ၣ်န့ၣ်ကွၢ်ဝဲအသရၣ်ဒုးဟးဆှၢတၢ်ဝါ, ဖျီတၢ်တဲအီၤဖျီသရၣ်, နထံၣ်တၢ်မံၤမံၤဧါ, တၢ်တဲအီၤဘၣ်ဒီးပုၢ်ဒ့ဧၢ, တၢ်ကၠီကွၢ်တၢ်ဒုး ဟးဆှၢကွၢ်တၢ်ခိၣ်တၢ်ဃၢၤဒုး ကၠီထံၣ်ဒ်သိးလၢ ဘီၣ်သိၣ်အခီၣ်လီၢ်န့ၣ်အိၣ်က့ၤ တကျိၤခံကျိၤ, အဃိန့ၣ်ဒုးဘၣ်ဒီးတနၤညါဒုး ပမ့ၢ်မံဘၣ်အတီၤဒုး ပကဘၣ်ကွၢ်တၢ်မုၢ်နီၢ်က့ၤ, ဝဲတဘျီန့ၣ် သုသ့ၣ်န့ၣ်ထီၣ်လီၤဝဲခိၣ်ဖဲန့ၣ်လွံၢ်ဂၤန့ၣ် အီၣ်သကိးမ့ၤအီၣ်သကိးထံနီၤ အီၣ်ဝဲဒုးဒွးဝဲဒုး ဆၢၣ်သၢအီၤဒုးန့ၣ်လီၤ ဒ်သိးလၢတၢ်ဟိညၣ်ကးဃ့သ့ၣ်တၢ်အိၣ်ဒံးဒီဒူၣ်ဒံး, ဒီးတတုၤလၢဟဲက့ၤဘၣ်န့ၣ် ဒၢးပယၤဒီးထံဖဲန့ၣ်တဂၤတကိးန့ၣ်, တဂၤတကပီၤ, တဘျီန့ၣ် သုသ့ၣ်န့ၣ် အီၣ်သကိးအီသကိးမ့ၤဝံၤန့ၣ်, ထီၣ်ဝဲလၢချၢၣ်ခံတဘျီဃီနၤ တၢ်န့ၣ်မုာ်ဒုးဘူးကထူၣ်ညါယ့ၣ်, ထီၣ်ဝဲတုၤလၢချၢၣ်ခံန့ၣ်, ခီဝဲတၢ်ဒီးထံဖဲန့ၣ်တဂၤတကိးတဂၤတကိးဒီးတၢ်ဟိညၣ်ဃ့ဖဲန့ၣ်ခံလိာ်သၢလိာ်သၢလိာ်လွံၢ်လိာ်န့ၣ်, နခီ ခီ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  နကနၣ်ပှၢ်မုၢ်ဘၣ်လီၤန့ၣ်, မုၢ်ဘၣ်လီၤန့ၣ် ဘု ထိၣ်ဟဲအီၣ်ဝဲချၢၣ်သးလံာ် ဟဲအီၣ်မ့ၢ်ယုၢ်မ့ၢ်ဃဲမ့ၢ်သူၣ်မ့ၢ်ဘါသ့ၣ်ညါဘၣ်, တၢ်ဟဲအီၣ်ချၢၣ်သးလီၤတူာ်လီၤတဲာ်အီထံအီနိဝံၤက့ၤ, ဂဲၤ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 အီထံအီနိဝံၤက့ၤနၤ, အဝဲတဘျီန့ၣ်ခီတုၤလၢ 3 နၣ်ရံၣ် 4 နၣ်ရံၣ်လၢနၤ, တပျၢ်ဖိန့ၣ် နတၢ်တဲဝဲထိးမံၤန့ၣ်အိၣ်ဒၣ်ဖဲန့ၣ်တကရူၢ်လီၤ. ထိးမံၤတကရူၢ်န့ၣ်တဲတသ့လၢၤဘၣ်. တၢ်ဒီကျိၤဝဲကဘၣ်ဒု 10 10 ဘျဲၣ်န့ၣ် ဟဲလီၤညါမးန့ၣ်တုၤ ဒီးဒံၣ်ဆံးဖၢဃာ်ကလါနၤ, အတၢ်ဟဲလီၤ ဟဲလီၤ ဟဲလီၤလၢ နသုသ့ၣ်ကွၢ်ကၠိဝဲတုၤ ထိးတရၢန့ၣ် အတၢ်ဟဲကျဲလၢပှၢ်လၢန့ၣ်ပၢ်မုၢ်, ပှၤကိးဝဲလၢ တၢ်မဲာ်ညါနၤ ထိးမံၤအမဲာ်ညါန့ၣ် အိၣ်ဒီးထိးမံၤဖးဘီဝဲန့ၣ်တဒုယဲၢ်, အထိးမံၤဖးဘီန့ၣ် တၢ်တဲဝဲအဒိၣ်ကတၢၢ်ယဲၢ်လီၤနၤဧၢ, ဟဲလီၤဒ်လၢအလီၢ်ခံန့ၣ် တၢ်တဲဝဲအိၣ်ကဒီးတဒုနီၤ, အိၣ်ကဒီးတဒုန့ၣ် လၢထိးမံၤသးပှၢ်တဒုန့ၣ်, ထိးမံၤဒုတၢ်ဒုန့ၣ် အဖးခံဒုဒဲးလီၤ, အိၣ်ဝဲလၢအခိၣ်ဒုဒီးလၢအကတၢၢ်တဒုန့ၣ်, လၢအကတၢၢ်တဒုန့ၣ် တဲဝဲဒၣ်ပှၤသးပှၢ်ဖးဒိၣ်ညါနၤဧၢ, တီဝဲအသးနံၣ်သးလါတဘၣ်ဘၣ်, ဘၣ်ဆၣ်သနာ်က့ကွၢ်ဝဲလၢအခိၣ်ရူလိၤန့ၣ် တၢ် နဝါကလါန့ၣ် သ့ၣ်ညါဝဲလံ, ဘၣ်ဒီးထိးဒုလၢလီၢ်ခံကတၢၢ်န့ၣ် အပှၢ်ကတၢၢ်လီၤမုၢ်နၤ, ဘၣ်ဒီးကမ့ၢ်တၢ်ခိၣ်တၢ်နၢ်တမံၤမံၤယံာ်ဧၢ, နသုသ့ၣ်ကွၢ်ဝဲန့ၣ် ဟဲဘူးထီၣ် ဘူးထီၣ်ဟဲလီၤတုၤနၤ, လၢဟဲလီၤတုၤန့ၣ် တၢ်တဲဝဲပူၤ နကွၢ်ဝဲထံန့ၣ် တဲတသ့လၢၤဘၣ်, နဆးဖိကိာ်ဖိတၢၢ်လၢာ်ကၠီယၤ ဝဲတဘျီန့ၣ် စီၤပီယီၤမ့ၢ်န့ၣ် ကွၢ်ကွၢ်ကွၢ်ဒီး ဆ့ကွၢ်လၢဝဲတပၤန့ၣ် ဟု အဝဲထံၣ်လၢ ဘီၣ်သိၣ်န့ၣ် အတၢ်အိၣ်ဖဲန့ၣ်ခံဒုသၢဒုနၤ, အတၢ်ကဟဲလီၤအီဝဲထံဧၢ, ဘၣ်ဆၣ်သနာ်က့န့ၣ် ဟဲလီၤဝဲတဘူးဘၣ်နၤ, ဒ်သိးလၢအဝဲထံၣ်ဝဲလၢထိးမံၤန့ၣ်, အဝဲဒၣ်ဟဲလီၤဟဲလီၤဟဲလီၤတုၤလီၤန့ၣ်န့ၣ် ထိးမံၤတရၢန့ၣ် ပှၤကလီၤလီၤဝဲထံလံ, ဃုအီၣ်ဆၣ်တနီၤဒီးဃုအီၣ် မ့မ့ၢ်လၢဖုသးပှၢ်ထိးမံၤအသးပှၢ်တဒုန့ၣ်သု အဝဲအိၣ်ဝဲလၢအဖိကျါလံၤကျါန့ၣ်, မ့မ့ၢ်လၢဖးဘီတဒုန့ၣ် ဟးဆှၢဝဲဒံၣ်ဖိဖိလံန့ၣ် ဝါဝါအံၤလီၤ. ဟးဆှၢဆၣ်န့ၣ် ဝဲတဘျီန့ၣ် လဲၤထံၣ်ဝဲလၢဘီၣ်သိၣ်န့ၣ် တၢ်ဟဲကွၢ်ကၠိန့ၣ်, တဘျီန့ၣ် ထိးမံၤဖးတံၢ်ဒုန့ၣ် လဲၤကညါကျူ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  ဝဲတၢ်ခံခိၣ်ဝဲဒီးဘီၣ်သိၣ်ဖဲန့ၣ် ခံဒုသၢဒုဒီး ခံဒုသၢဒုတဒုဧါ နခံခိၣ်ဒီးခံခိၣ် ခံခိၣ်ဝဲန့ၣ်ဘၣ်, နဒံၣ်ဖိဖိလံၤရၢန့ၣ် ဂၢၢ်တကွၢ်မးတၢ်တဒု, တဒုတဒုနၤ, အဝဲတၢ်တဲဝဲထိးမံၤဖးတံၢ်ဒုန့ၣ် ဆူၣ်ဝဲတဆူၣ်ဝဲန့ၣ်, ဘီၣ်သိၣ်န့ၣ်သၢဒုတဒုနၤ, ဘီၣ်သိၣ်မၤအီၤတန့ၢ်ဘၣ်နၤဧၢ, အဝဲတငီၢ်ဝဲဘီၣ်သိၣ်မ့ၢ်ဘၣ်ထံၣ်န့ၣ် လီၤသွဲလီၤလဲၤဝဲဖဲန့ၣ် လၢအခိၣ်တုၤလၢအမဲာ်န့ၣ်, ဘီၣ်သိၣ်ခးတန့ၢ်နၤ ဘီၣ်သိၣ်ဆူဆါလီၤဒု ဘီၣ်သိၣ်တၢၢ်လၢာ်ကၠီအံၤလီၤ. ထိးမံၤဖးတံၢ်ဒုန့ၣ် တၢ်တဲဝဲပှၤဖးပံာ်ဖးကျၢၤညါန့ၣ်, နကွၢ်ဝဲပှၤ, နတဘၣ်နီတမံၤမးနၤ စီၤပီယီၤမုၢ်ကဲးဝဲလံနၤဧၢ, ဝဲစီၤပီယီၤမုၢ်ကွၢ်ဝဲအပှၤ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 , လၢထိးမံၤတဒုဒု ဃၣ်ဃ့လီၤမုၢ်, ဝဲဘျီန့ၣ် စီၤပီယီၤမုၢ်တဲဝဲဟ့ၣ် တၢ်တဲအီၤ ပျဲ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 , ဖုဒ့ဖုဒ့, လၢကၠီ, ထိးမံၤဖးတံၢ်တဒုန့ၣ် ကၠီကခးလၢကၠီဒံး အဝဲတဲဝဲကခးဝဲန့ၣ်, တၢ်အံၤလီၤဝဲကျိချံပှၤသးတလဲက့ၤလၢအသီမး တၢ်အိၣ်ဝဲတၢ်န့ၣ် တၢ်လၢချၢၣ်ခံယါန့ၣ်မၤသး, ဘၣ်လၢကလံၤထီၣ်ကၠီန့ၣ်ဘျီဒု ပှၤတၢ်ထီၣ်န့ၣ် တၢ်တနၢဘၣ်ကၠိကံဘၣ်နၤဧၢ, နဝဲတကျီလီၤက့ၤကျိချံပှၤသးဝံၤန့ၣ်, ထၢဒီးဝဲကျိချံပှၤသးလၢ တၢ်အူတၢ်ပီလၢအဆူၣ်န့ၣ်, အဆူၣ်ကတၢၢ်တခါန့ၣ်, ထၢဒီးဝဲဝံၤန့ၣ် ဖးပျဲၢ်တ့ၢ်လီၤဝဲဆဲးဒီးဝဲဝံၤန့ၣ် ပညိၣ်လီၤဝဲကျိလိၤလိၤဖဲန့ၣ် ထိးမံၤဖးတံၢ်ဒုန့ၣ် ခွဲးလီၤဝဲန့ၣ်သီၣ်ကျါ ကျါကျါနၤ, ဖးပျဲၢ်ဖုမၤဆၢဖုနၤ အ့အ့, တၢ်ယကျိတကျီမ့ၢ်ဟးဘၣ်မတၤလီၤဟု ယခးတပိာ်, အဝဲနဝဲကွၢ်ဝဲအါ, ထိးမံၤတဒုန့ၣ်, နခးပိာ်နီတဘျီဝဲလဲၣ် နတၢ်ထိးမံၤတဒုဒၣ်, လၢအပျိၢ်ခိၣ်ဒၣ်, အတၢ်အိၣ်ဒီးဖံသးပှၢ်တဂၤဒီး, စီၤပီယီၤမုၢ်ကွၢ်ထံဘၣ်မးနီၤ မုၢ်ဂီၤခီဒု, တကွၢ်ဝဲမုၢ်မုၢ်နီၢ်နီၢ်မးတထံၣ်ဘၣ်, တုၤလၢကွၢ်ထံဝဲလၢ မုၢ်မုၢ်နီၢ်နီၢ်ကၠၢ်ကၠၢ်နးနးနး တၢ်အိၣ်လၢဖံသးပှၢ်န့ၣ် အါ ဖံသးပှၢ်န့ၣ် တၢ်အူတၢ်ပီတၢ်မုၢ်ဆ့ၣ်မုၢ်ဂီၤလီၤဒု နကွၢ်တဖျါဘၣ်, စီၤပီယီၤမုၢ်နံၤဒီးကမူၣ်ကမူၣ်ဟု, ဖံသးပှၢ်ဂၤဒု, ဘၣ်စ့အလီၤအသး, ဒီးစီၤပီယီၤမုၢ်ဒီး ဘၣ်ယိၣ်ကဒီးဝဲလၢ မ့ၢ်စ့ဝဲဒီးခဲကမ့မ့ၢ်ဘၣ်ဖုလၢတၢ်ဂ့ၤတၢ်ဝါဒီး ကကဲကဒီးဝဲလၢအတၢ်ဒဲးတိၢ်တၢ်ဒဲးဘး, အါ စီၤပီယီၤမုၢ်ဆိကမိၣ်ဝဲ, တမံၤဂ့ၤတမံၤဂ့ၤဒု, ယက အါထိးစါကွၢ်, မ့ၢ်ကမၤဝဲဒ်လဲၣ်, ဝဲတဘျီန့ၣ် စီၤပီယီၤမုၢ်န့ၣ် ခးဝဲလၢကျိထီၣ်လီၤဒ်န့ၣ် မၢဝဲအပျဲၢ်န့ၣ် အတၢ်အိၣ်ဃိဒိနီၤ, တဲတၢ်တဂ့ၤအီၤ တၢ်တဲအီၤဖုဒ့, စီၤပီယီၤမုၢ်ဂီၤက့ၤလီၤခီန့ၣ် ဝဲဝဲရူဒီးဝဲတၢ်အူတၢ်ပီလံ နံၤနူၤ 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 နံၤနူၤန့ၣ် နထးခိၣ်န့ၣ် ဟူညါမး န့ၣ် ဝဲစီၤပီယီၤမုၢ်န့ၣ် ရူဝဲတၢ်အူတၢ်ပီန့ၣ် ကတ့ၢ်တၢ်မံးနံး 10 10 ဘျဲၣ်ဘျဲၣ်နၤ ကၠီၣ်ဒီးဝဲအမဲာ်လံ, ဂံၢ်ဂုာ်မးခိၣ်သးခံနၤ ပှၤတၢ်တဲဖုဒ့, မ့မ့ၢ်လၢတၢ်တနံၤညါဒုး အိးခီလီၤမ့ၢ်လီၤ, ထိးတရၢဒုးခးတဂ့ၤဘၣ်, ပတဘၣ်ခးဘၣ် ထိးတရၢဒုး, ပမ့ၢ်ခးဒုး ပတၢ်ဒဲးဘးဒိၣ်, ဘၣ်မနုၤဃိလဲၣ် ထိးတရၢန့ၣ် အိၣ်ဝဲဒၣ်တၢ်ကစၢ်နၤဧၢ, အကစၢ်လၢတၢ်သးပှၢ်တဒုတၢ် တၢ်ကဲဝဲထံကစၢ်ကီၢ်ကစၢ်လၢအဂ့ၤသံဝါသ သံလၢအတမၤဝဲပှၤကညီပှၤဒူလၢခိၣ်တၢ်နီတမံၤ အိၣ်ဝဲဒ်အလုၢ်အကျိာ်န့ၣ် တၢ်အီၣ်ဝဲလၢအဖိဒံဖိဖိလံၤယါန့ၣ် ကဲဝဲပှၤတဝီဖိတဖျၢၣ်က့ၤ, ဒီးမ့မ့ၢ်လၢ နထီၣ်မံၤဖးတံၢ်တန့ၢ်အခိၣ်န့ၣ် အိၣ်ဒီးဖံသးပှၢ်ဖဲန့ၣ်တဂၤ တၢ်အူတၢ်ပီအကၠိခဲလၢာ်က့ၤန့ၣ်, နကလီကလးနကွၢ်တဖျါဘၣ်ဒီး, နဖံသးပှၢ်န့ၣ်ကဲဝဲပှၤဂ့ၤ, မ့မ့ၢ်မးလၢ နလီၤဘၣ်မးလၢတၢ်သံတၢ်ပှၢ်ဂၤလၢတၢ်အၢတၢ်သီဘၣ်နၤန့ၣ်, မ့မ့ၢ်ဖဲတၢ်လီၢ်တၢ်ကျဲအံၤန့ၣ်, နကိးနၤဝဲမၤစၢၤနၤသ့လၢတၢ်ခူသူၣ်ခူလံၤအပူၤန့ၣ်, ပတခးတဂ့ၤဘၣ်, ပတဘၣ်ခးဘၣ် အဝဲတဲဝဲအပျဲၢ်ညီဒီးအပျဲၢ်တဲအီၤ သရၣ်သ့ၣ်ညါ နမ့ၢ်တဲသူတဲသူ နမ့ၢ်ဝါဒီးပဝါလီၤ. တဘျီန့ၣ်အဝဲကွၢ် ပယီၤဒီးက့ၤဝဲထီၣ်မံၤတတီၤန့ၣ် ဝဲ တဒုဒိၣ် တဒုဒိၣ်နၤ လုၢ်ထံလုၢ်နိ ဃုအီၣ်ဆူၣ်ဃုအီၣ်ဆၣ်ကလီၤဝဲကပံာ်ဘျဲန့ၣ်, တဘျီန့ၣ် က့ၤခံကဒၢလီၤမၢ်ဒၣ်, ပှၤတုၤလၢက့ၤခံကဒၢလီၤမၢ်တဘျီန့ၣ်, နနကနၣ်ပှၤမုၢ်ဘၣ်လီၤဖဲန့ၣ် 3, 4 နၣ်ရံၣ် မုၢ်ဟါလီၤဖဲန့ၣ် 4 နၣ်ရံၣ် 5 နၣ်ရံၣ် ပှၤဘီၣ်သိၣ်ဖဲန့ၣ်သၢဒုန့ၣ် ဟဲလီၤလံနၤဧၢနၤ ပှၤဘီၣ်သိၣ်ဖဲန့ၣ်သၢဒုန့ၣ်ဟဲလီၤန့ၣ် လၢအဝဲတဒုဒုတၢ်တဲဝဲအကပၤလီၤလဲၤဝဲန့ၣ်, နဘီၣ်သိၣ်သၢဒုဒုတမ့ၢ်လၢဘီၣ်သိၣ်ဝံဘီၣ်သိၣ်နါဘၣ်, ဘီၣ်သိၣ်မုၢ်ဆ့ၣ်မုၢ်ဂီၤလီၤ. ပှၤကပၤလီၤလဲၤဝဲဘၣ်ဒိဝဲနၤ ဘၣ်ဒိနာ်က့တသံဘၣ် တၢ်လၢဘီၣ်သိၣ်ယါတၢ်တဲဝဲသးကိၤတၢ်မၤနၤဧၢ, ကလိလိလၢအကသံန့ၣ်အါ နအံၣ်တဲာ်သးတၢ်ဖးန့ၣ်လီၤ. အဃိန့ၣ်ဘီၣ်သိၣ်ဖဲန့ၣ်ဒုန့ၣ် အတၢ်တသံဘၣ်တၢ်ဖးနၤ, အဖးတဒုအမိၢ်ခံဒု, ဘီၣ်သိၣ်ဖးဒုန့ၣ်ဘၣ်ဒီးခံဖုယၤသၢ မၤမိၢ်ခံဒုညါဒီး, အီတဘျီဒုန့ၣ် နဟဲလီၤအီၣ်ဝဲ သ့ၣ်သၣ်ဝၣ်သၣ်ဃုအီၣ်ဃုအီသ့ၣ်ဒီးဝၣ်လၢ်တုၤ နဃုအီၣ်ဆၣ်ဖိကီၢ်ဖိဖီၣ်တဘၣ်ဒီး, ဆၣ်ဖိကီၢ်ဖိတၢ်ဟဲလၢာ်ကၠီဒီး, အဟဲလီၤအီထံအီနိဝံၤန့ၣ်က့ၤ ဒီးနၤ, စီၤပီယီၤမုၣ်ကွၢ် ကွၢ်ထွဲဝဲခံပှၤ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 အံၤဒုတၢ်ဒူတၢ်ကိၢ်လဲၤလဲၤလီၤမုၢ်, အါ တၢ်တဲအီၤသရၣ်, တၢ်ဒူတၢ်ကိၢ်ဝဲသု နတၢ်လီၢ်တၢ်ကျဲဝဲန့ၣ်, အသုသ့ၣ်န့ၣ်တဲ တဲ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 သကိးတၢ်တဘံယၤဘျီဒု ပှၤကွၢ်လီၤမဲာ်အါ တၢ်ဒုဘၣ်အီၣ်ခီလီၤ, အဝဲတၢ်ဟိညၣ်ဃ့လၢမဟါလၢ်သု, အီၣ်ဒီးအီၣ်ဒီးအီၣ်ကဲသး, ခဲမုၢ်ဆ့ၣ်န့ၣ် ပလဲၤဆူညါန့ၣ် မ်အိၣ်ရူၤလီၤတၢ်တဲအီၤသရၣ်ဘၣ်ကိၢ်ဘၣ်ဂီၤတဂ့ၤ, မ့ၢ်န့ၣ်ဒီးကုန့ၣ်တဂၤဒီးဝံန့ၣ်က့ၤဝံဘၣ်ဒီးတၢ်ညၣ်န့ၣ် လိၣ်ဘၣ်ကိၢ်ဘၣ် ဝဲတဘျီန့ၣ်သုသ့ၣ်န့ၣ် တဲတဲသကိးတၢ်ဒုအီၣ်သကိးတၢ် တၢ်ဟိညၣ်ဃ့ဒီးမ့ၢ်တိၢ်ပံယၤသ့ၣ်မတၤသ့ၣ်န့ၣ် အီၣ်ဝဲဘျဲအီၣ်တဘျီ, အီထံအီနိဝံၤန့ၣ် သုသ့ၣ်န့ၣ် တချုးလၢမုၢ်ဟါတုၤဝဲန့ၣ် ဟဲလီၤလၢသ့ၣ်ခီၣ်ထံးဒီး, မ့ၢ်ဘၣ်လဲၤဟးလဲၤဆံးလဲၤဖှံလဲၤဃၢအသ့ၣ်ညါဘၣ်လဲၤဝဲဝံၤန့ၣ် တချုးလၢက့ၤထီၣ်ဘၣ်န့ၣ် စီၤပီယီၤမုၣ်ဒုမၢဝဲအပျဲၢ်သၢဂၤန့ၣ် က့ၤထီၣ်ဆိဝံၤန့ၣ်, ဖးပျဲၢ်ကဝီၤလီၤဝဲစံကွီၤဖဲန့ၣ်တဝီကဒီး ဝဲကဝီၤလီၤဝဲတဝီအံၤန့ၣ် မၤဝဲလၢဆူၣ်ကတၢၢ်လၢကးကးနးနးယံၤလီၤ. ဝံၤန့ၣ်ဖးပျဲၢ်ထီၣ်ကဒီးလၢသ့ၣ်ခံနၤ, အဝဲထီၣ်ဝဲလၢသ့ၣ်ခံလီၤဒီးအဝဲခီ, ခီခီဒီးဘျီဒု 8 နၣ်ရံၣ်လီၤဒု, ကွၢ်ဝဲဒ်သိးလၢဆၣ်ဖိကီၢ်ဖိသ့ၣ် အတၢ်ဟဲအီၣ်တၢ်လၢအဆံးလီၤ, တၢ်ဟိသ့ၣ်တၢ်ဃီသ့ၣ် အဝဲတခးဝဲလၢၤဘၣ်. ဒွးဝဲဒုတၢ်မီဖိဖဲတပူၤဒုဒ်သိးလၢမ့ၢ်ခးဝဲဒု အတၢ်ကလွဲတစိၢ်က့ၤ တဲဒီးမၤဘူးဝဲလၢၤဘၣ်. လၢဂီၤမးသုသ့ၣ်သၢဂၤန့ၣ် တၢ်တဲဝဲပှၤမိၤဆိဖဲန့ၣ်သၢဂၤဒု အီၣ်ပှၤကတီၤပှၤလီၤ ပှၤတရၢန့ၣ်, အဝဲဒုအီၣ်ဒ့ၣ်ကတီၤလ့ အီၣ်ညၣ်ကတီၤကွံ အီၣ်ပှၤကတီၤပှၤ ဖးန့ၣ်လီၤ. ဆၣ်ဖိကီၢ်ဖိပီလၢအသုသ့ၣ်အဃိန့ၣ် ဆၣ်ဖိကီၢ်ဖိဘှါ ခီဖျိလၢသုသ့ၣ်န့ၣ် ဃုအီၣ်ဃးအီၣ်တၢ်သ့န့ၣ် တဟးမၤနါစံၣ်နါစိၤတၢ်ဘၣ်. စီၤပီယီၤမုၣ်ခီဒု တၢ်မိၣ်မံသးဒီးဝဲမံ ဒီးပျဲၢ်ဖဲန့ၣ်တဂၤန့ၣ် ပျဲၢ်ဖဲန့ၣ်ခံဂၤဒုခီ ခီ ခီခီခီဒီးကတုၤလၢ 12 နၣ်ရံၣ်နၤ, ပှၤကတုၤလၢ 12 နၣ်ရံၣ်ဘျီဒုန့ၣ် ပျဲၢ်ဖဲန့ၣ်ခံဂၤဒုတၢ်မိၣ်မံအသးနၤ, တၢ်ကိးဂၢၢ်ထီၣ်လီၤဝဲသးဝံၤန့ၣ် ပှၤသုသ့ၣ်န့ၣ်တီလဲၤဝဲလီၤန့ၣ်, ဝံၤဘျီန့ၣ်မံဝဲဖဲန့ၣ်ခံဂၤန့ၣ် တုၤလၢမုၢ်ဝါဒီး စီၤပီယီၤမုၣ်ဒုဂၢၢ်လီၤန့ၣ် အပျဲၢ်န့ၣ်စံၣ်လီၤမၤအီၣ်မၤအီတၢ်ဝံၤန့ၣ်, အီၣ်တၢ်အီတၢ်ဝံၤတၢ်တဘျီညါဒု နဒ်သိးလၢတၢ်ဟိညၣ်ဃ့ဖဲန့ၣ်ခံလိာ်သၢလိာ်ဒီးအတၢ်လၢညါလီၤ ပှၤတၢ်တဲအီၤသရၣ်ဧၢ, အံၤဒုဘၣ်ဒီး မ့ၢ်လဲၤဒီးဆူညါလၢကျဲဒုမ့ၢ်ထံၣ်ဒ်သိးလၢလံာ်လူၤနိဃဲထိၣ်ဂံၢ်ဆီမ့ၢ်ဒုဘၣ်ခးလီၤ. စီၤပီယီၤမုၣ်တဲနသုခးမုၢ်ခးနၤ, တဘျီန့ၣ်ပှၤသုသ့ၣ်န့ၣ် စီၤပီယီၤမုၣ်န့ၣ် ပျးထီၣ်ကဒီးဝဲအပျဲၢ်သၢဂၤန့ၣ်အခံန့ၣ် အပျဲၢ်သၢဂၤန့ၣ် လဲၤကဒီးဝဲဆူညါန့ၣ်, ဒီးတၢ်န့ၣ်လဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤလၢမုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်န့ၣ်, ပှၤလဲၤဝဲတိကဒီးမီဖဲန့ၣ်တပူၤနၤ ပှၤမီဖဲတပူၤဒု မၤသးန့ၣ်အတၢ်ဆံးလီၤတစဲးဖိတဲဝဲ, ဒ်သိးလၢဆၣ်ဖိကီၢ်ဖိခီလီၤဒု အိၣ်လၢတၢ်ဟိတၢ်ဃီသ့ၣ်လီၤ, အဂုၤအဂၤဒုတအိၣ်အါယံၤဘၣ်, ဘၣ်မနုၤအဃိလဲၣ် တဲဝဲတၢ်သ့ၣ်လၣ်ဘီၣ်ဝၣ်လၣ်ဘီၣ်သ့ၣ်လၣ်ကၠီဝၣ်လၣ်ကၠီဖဲန့ၣ် မီခိၣ်မီဃၢၤမီပူၤဖဲန့ၣ်တပူၤန့ၣ်, တၢ်ဟိတၢ်ဃီန့ၣ်အိၣ်ဝဲဘဲနၤ, တၢ်တဲအီၤပှၢ် အၢနးဖျိးဖုဒ့ ဒီးမၤမီပူၤတပူၤဆံးလီၤညါမၤဖးဒိၣ်ညါမုၢ်, အါ တၢ်တဲအီၤကၠီ မီပူၤတပူၤဒုတၢ်ဆံးဝဲသ့, ပှၤဟဲဃုအီၣ်ဃာ်အီၣ်ဝဲတုၤတၢ်တဲအံၤ, ဒီးပှၤဟဲဃုအီၣ်ဝဲဃာ်အီၣ်ဝဲတုၤအီၤ, ဒီးစီၤပီယီၤမုၣ်တဲအီၤဒီးဖုဒ့ နတၢ်နၤဘူးဒီးပှၤဒူပှၤတဝီဖျၢၣ်ဖျၢၣ်ဧါ, တၢ်တဲအီၤကၠီဧၢ, ပမ့ၢ်ထိးက့ၤဒီးပခိၣ်လၢ ဘၣ်လၢန့ၣ်တဖၣ်ဒ်န့ၣ် နပှၤတဝီဒုးအိၣ်ဝဲဖဲန့ၣ်တဖျၢၣ်က့ၤ, လၢပှၢ်ဖဲတပှၢ်အံၤန့ၣ် အဟီၣ်ကဝီၤလၢဘၣ်ခီဘၣ်န့ၣ်, တၢ်ဘၣ်မနုၤအဃိလဲၣ် ပဟဲဒၣ်အံၤဒၣ်, အခီပညီလၢပလဲၤဝဲလၢပှၢ်လၢအက့ၢ်ကီးလၢအချၢတဖၣ်မး, တမ့ၢ်လၢပလဲၤလၢပှၢ်သးကံၢ်ပူၤဆွံကန့ၣ်တမ့ၢ်ဘၣ်, ပလဲၤတရံးဝဲကျဲ, ဒီးမ့မ့ၢ်လၢနတဝီခီန့ၣ်ဒီး နအိၣ်ဝဲလၢပှၢ်တဘ့ၣ်အမဲာ်ညါတဖၣ်, ဒီးပဆိကမိၣ်ပကဟဲက့ၤတရံးဘၣ်နၤမး, ပဟဲက့ၤတရံးလၢချၢလၢတဖၣ်ဒီး ပခးအီၤဆၣ်ဖိကီၢ်ဖိမၤသးပှၤတဟဲဃုအီၣ်ဝဲအါဘၣ်ဒီး ပခးန့ၢ်ကအါတက့ၢ်, ဒီးတလီၢ်ဃီတမံၤဒ်န့ၣ်က့ၤဒီး ဟဲဒၣ်ဖုသးပှၢ်လၢ်ဒံးလီၤတူၢ်လၢဒီး တၢ်ဟိခံဒုညါဒီး, နသုသ့ၣ်န့ၣ်တဲသကိးတၢ်လီၤဒီး တၢ်တဲအီၤ ဘူးဒီးပှၤသဝီသ့ၣ်ဂ့ၤဘၣ်နီတမံၤဘၣ် တၢ်တဲအီၤပုၢ်ဒ့တၢ် နကွၢ်တၢ်ဟိလီၢ်တၢ် တၢ်ဃီလီၢ်တၢ်ဖးလီၢ်တုၤ, ဒီးဘီနၢၤကြဲးကြၢ်တုၤ ဒီဖှဲးဝဲန့ၣ်, သီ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 လဲၤလဲၤဒီး, ကဲ, ထီၣ်တ့ဒဲဖိကၠီၤလၢသ့ၣ်ခံခီ, တဘျီန့ၣ် အသုသ့ၣ်ဖဲန့ၣ်သၢဂၤန့ၣ် ထီၣ်တ့ဝဲဒဲဖိကၠီၤလၢသ့ၣ်ခံန့ၣ်, စီၤပိာ်ယီၤမုၢ်ဒုလဲၤဝဲလၢလၢ်ခီတကဲး, လဲၤမၤအီၣ်မၤအီဖီအီၣ်တ့ၢ်အီၤလၢကစၢ်လီၤ. တဘျီညါတၢ်ဆၢကတီၢ်တအိၣ်အါလၢၤဘၣ်မး ဒီးတဘျီန့ၣ် ဖီအီၣ်တ့ၢ်အီၣ်တၢ်အီၣ်မ့ၤအီထံဝံၤ, နပျဲၢ်သၢဂၤဒုးတ့ဝဲဒဲဖိကၠီၤဝံၤဒီး, နတဘျီန့ၣ် ဃုကျီန့ၢ်ဝဲဒၣ်ဒ်သိးလၢ နတတကွံသးသ့ၣ် တကွံမံၤသးသ့ၣ် နသ့ၣ်သူဝၣ်သးလၢအီၣ်ဝဲသ့န့ၣ်, ထီၣ်ပာ်ဝဲလၢတၢ်ဖီခိၣ်နၤ, ဝံၤတဘျီဒုး နသုသ့ၣ်သၢဂၤန့ၣ် နထီၣ်ဝဲလၢသ့ၣ်ခံဒီး စီၤပိာ်ယီၤမုၢ်န့ၣ် ဆါလီၤကဒီးဝဲအ့ကွဲးတၢ်အူတၢ်ပီလၢသ့ၣ်ခီၣ်ထံးန့ၣ်ဝံၤ, တဘျီဒီးအဝဲထီၣ်ဝဲလၢအပျဲၢ်သၢဂၤန့ၣ်ကျါနၤ, ပှၤတဲဆ့ၣ်နီၤန့ၣ် အိၣ်ညါမးဃိကဒိၣ် တတဲတၢ်ဘၣ် မ့ၢ်တဲတၢ်န့ၣ် သီၣ်ကသွံသွံကဖးဖးလီၤ. နနံၤနူၤနံၤနူၤတဘျီလီၤဒုး မုၢ်နၤတၢ်ဟးတုၤန့ၢ်အီၤက့ၤလီၤ, မုၢ်ဟါတုၤ ဟါခီခီခီတုၤလၢမုၢ်ဟါနၤ, တုၤလၢမုၢ်ဟါန့ၣ် တၢ်ခိၣ်တၢ်ဃၢၤန့ၣ် ပှၤနမ့ၢ်တကံယၤမ့ၢ်ဒွဲၣ်ယၤမ့ၢ်သ့ၣ်ညါဘၣ်နသးယၤကိးမးရ့ ရ့နၤ စီၤပိာ်ယီၤမုၢ်ဒုး ဝဲကနၣ်ယၤခီယၤခီ ပှၢ်တဘ့ၣ်ဒုး ပှၤမီပူၤဒုးအိၣ်ဖးအါညါမုၢ်, တၢ်အံၤဒုးမီပူၤနာ်က့လၢအကွဲးအကွဲးအံၤလီၤမုၢ်, မ့မ့ၢ်မ့ၢ်လဲၤဘၣ်လၢအကွဲးလၢစၢ်ဒုးစၢ်လီၤ, မ့ၢ်လဲၤဘၣ်အကွဲးလၢဆူၣ်ဒုးဆူၣ်လီၤမုၢ်, ဘၣ်ဒီးမီပူၤတပူၤအံၤဒုး တဆူၣ်ဘၣ်နီၤ, စီၤပိာ်ယီၤမုၢ်ဒုးပလၢၢ်ဒုးပလၢၢ်ဘၣ်ဝဲအကၠိက့ၤမး တစဲးဖိတမှဲဖိ ဘၣ်ဆၣ်နာ်က့ဒၣ်တဲလီၤတံၢ်ဝဲတသ့က့ၤဘၣ်. ဝဲတဘျီန့ၣ် အဝဲခီခီခီဒၣ်တုၤလၢ 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်န့ၣ် ပှၤတၢ်ဟိတၢ်ဃီန့ၣ် လၢတၢ်ကပိာ်ကပၤန့ၣ် ကိးမးကိ ကိ ကိ အဝဲတမ့ၢ်ဆွံမီၤတၢ်ဘၣ်နီၤ, အဝဲကိးလၢအံၤဒုးလၢန့ၣ်ဒုးန့ၣ် ဘၣ်ဒီးလၢလၢလၢကျိာ်န့ၣ် ကဟဲဃုအီၣ်ဝဲဆၣ်သ့ၣ်သု ဟဲဘူးထီၣ်ဘူးထီၣ်တဘျီဖိန့ၣ် လၢလၢ်တပၤန့ၣ် ပှၤဟဲတၢ်သီၣ်ကဒီးတခါက့ၤ တၢ်သီၣ်ယါမးတခါန့ၣ် တဲတသ့လၢၤဘၣ်နၤ သီၣ်မးဒီးတပုၢ်ဒီးကျ့ၤဒီးမ့ၢ်ဒီးနီၢ်ယူၢ်နီၢ်ဆီၣ်န့ၣ် တဲတသ့လၢၤဘၣ် ဒီးပှၤအုၣ်လုၢ်အုၣ်ထါန့ၣ် သီၣ်ဒီဖှဲးန့ၣ် ဟု စီၤပိာ်ယီၤမုၢ်ဆဲးနၤ ကုဟုတၢ်တဲအီၤဖုဒ့ မတၤဒုးသီၣ်ကျိကျါကျိကျ့ကျိကျီကျီကျါ တနာ်က့ၤကျီဒီးသီၣ်တူၢ်သီၣ်ဂီၤတဂၤလီၤ. မတၤမၤသီၣ်တၢ်လံ တၢ်ဆီဘၣ်ဟီ တၢ်အံၤတမ့ၢ်လါဒိၣ်လါပှဲၤဒီး အသုသ့ၣ်ကနၣ်ဝဲအါ တယၤဝဲတဘၣ်က့ၤဘၣ်နီၤ. တဘျီန့ၣ် ခိးကွၢ်စူၣ်ဝဲန့ၣ် အဝဲတၢ်န့ၣ်ဟဲဘူးထီၣ် ဘူးထီၣ် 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 ပှၤတၢ်ဟဲလီၤဒ်န့ၣ် အတၢ်ဟဲဖၠးဘၣ်အသုသ့ၣ်မဲာ်ညါန့ၣ် အသုသ့ၣ်န့ၣ် တၢ်ဟဲဖၠးဘၣ်ဝဲမီပူၤတပူၤအဃၢၤတၢ် သုသ့ၣ်ကွၢ်လီၤဝဲဖျါလီၤမးတၢ်အိၣ်လၢသ့ၣ်ခံန့ၣ် ပှၤတၢ်ဟဲဒုးဆိခံဒုးကဲကပြုၢ်ပာ်နၤ ကဘၣ်ပှၤကညီဖဲန့ၣ် အဂၤ 20 20 ဘျဲၣ်ဘျဲၣ်န့ၣ် ကွၢ်လီၤဝဲန့ၣ် အတၢ်ယီၤဖုဒီးတလါဖးဒိၣ်သ့ၣ်တၢ်ဖးဒိၣ်တဖျၢၣ်နၤ သ့ၣ်တၢ်လၢန့ၣ်ဒုးပှၤကွၢ်လီၤဝဲဒုးအါ ပှၤသံဝဲခီသူမဲာ်ဃဲးယၢ် နအါ နစီၤပိာ်ယီၤမုၢ်ကွၢ်တၢ်တလိၤမဲာ်ဘၣ်နီၤ မတၤဒုးတၢ်မၤလဲၣ် တကးဝဲက့ၤဘၣ် အိၣ်ဃိဒိၣ် သုသ့ၣ်သၢဂၤန့ၣ် တဘျီန့ၣ် ပှၤတရၢန့ၣ် လဲၤ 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 လဲၤတလၢက့ၤဝဲသ့ၣ်ချၢၣ်ဖးဒိၣ်တခိၣ်န့ၣ် လဲၤဝဲလၢဘၣ်တပၤန့ၣ် လဲၤဝဲလၢဘၣ်တပၤလီၤဒုး ပှၤတၢ်တဲဝဲန့ၣ် အသုသ့ၣ်န့ၣ် ပှၤမ့ၢ်လဲၤမၤမတၤဒုး လဲၤမၤမတၤလဲၣ် သ့ၣ်ညါဘၣ် သီၣ်ဝဲနံၤနူၤနံၤနူၤတၢ် သီၣ်ဝဲဝ့ၢ်လၢဝ့ၢ်လ့န့ၣ် ဝဲလဲၤဒုးတ့ၢ်တၢ်တၢ် 1 နၣ်ရံၣ်ဘျဲၣ် 2 နၣ်ရံၣ်အတီၢ်ပူၤညါ တုၤလၢဖးဖီမုၢ်တကွၢ်လါန့ၣ် အသုသ့ၣ်န့ၣ် ဟဲက့ၤညါမးပီၤ ပီၤပီၤနၤ ဟဲက့ၤ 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 က့ၤဝဲပှၤဂၤ 10 ဘျဲၣ် 20 ဖဲန့ၣ် က့ၤန့ၣ် ပှၤတၢ်တဲတၢ်သီၣ်ဝ့ၢ်လ့ဝါလါကနူနူကနၤနၤယံၤလီၤ. သုသ့ၣ်သၢဂၤန့ၣ် အိၣ်လၢသ့ၣ်ခံဒီးလွံၢ်ဂၤဒီးစီၤပိာ်ယီၤမုၢ်န့ၣ် ပှၤစီၤပိာ်ယီၤမုၢ်ကွၢ်လီၤဝဲအါ ပှၤတရၢအံၤမၤတၢ်ပိာ်အပၢ်အံၤလီၤဂာ်မးလၢလဲၤခူၣ်လီၤပှၤကညီလဲၣ်. နတဘျီန့ၣ် ပှၤတရၢန့ၣ်က့ၤလီၤမး တုၤလၢက့ၤလီၤမးဒုးတၢ် နအိၣ်တဘ့ၣ်အဖိဒီးမုၢ်ဝါဒီးယံၤလီၤနၤ တုၤလၢမုၢ်ဝါလီၤဒုး စီၤပိာ်ယီၤမုၢ်န့ၣ်တဲဟ့ၣ် ဒီးဖဲလဲၣ်ကီး နတၢ်တဲဖဲလဲၣ်ဖုဒ့ ဒီးမ့ၢ်သးကွၢ်ပှၤမနၤတရၢန့ၣ်လီၤဂာ်လၢဟဲခူၣ်လီၤပှၤကညီဟီလဲၣ်နၤ ဟးဝံမးဒီးတၢ်ပှၤသံအခီတၢ်န့ၣ် ကွၢ်လီၤဂာ်လၢပှၤခီဒီးပှၤပျၢ်ဝဲကပၤလၢထးဒီးသ့ၣ်ဘၣ်န့ၣ် တၢ်တဲအီၤမ့ၢ်ဒၣ်သရၣ်ဧၢ, တကနၣ်လၢအပိာ်ဒုးဘၣ်ဒီး ပှၤတဝီတဖျၢၣ်တၢ်တမ့ၢ် အါအါနၣ်ရံၣ်ကဲ စှၤနၣ်ရံၣ်ကလီၤဒီး နမ့ၢ်လဲၤတၢ်အံၤဒီး တမ့ၢ်တဂီၤမုၢ်ထူၣ်ဒီးလဲၤတုၤလီၤဒီး ပှၤတဝီတဖျၢၣ်န့ၣ်, ဒီးပှၤတဝီန့ၣ်အဘူးန့ၣ်ဘူးဒၣ်မ့ၢ်တၢ်တဲအီၤဖုထ့, လၢပှၤဟဲခိၣ်လီၤထုးပသံ ပှၤသံယံၤထုးပသံတဘၢဘၢအံၤ မ့ၢ်အဘၣ်မတၤလဲၣ်. အတဘျီန့ၣ်မၤတဘၣ်နီၤ, အဝဲစီၤပိာ်ယီၤမုၣ်န့ၣ်စံၣ်လီၤဘၣ်သးလဲၤကွၢ်ကဒီးဝဲန့ၣ်, စီၤပိာ်ယီၤမုၣ်ဘၣ်သးလဲၤကွၢ်ဒီးဝဲန့ၣ် အဝဲလဲၤန့ၣ်, နၢ်ဖုထ့သၢဂၤန့ၣ်လဲၤယီၤဒီး, အဝဲလဲၤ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 ဝဲတုၤန့ၣ် ကွၢ်လီၤသံသူၣ်က့ၤ, တၢ်ပှၤတရၢန့ၣ် တၢ်မ့ၢ်လဲၤခိၣ်လီၤပှၤသံနီတဘျီဝဲလီၤ. တၢ်ဟီၣ်ခိၣ်ဖး မ့ၢ်ဟီၣ်ခိၣ်ဧါ မ့ၢ်လၢအမၤလ့အသီၣ်တဲာ်အဲၣ်ဒီးဝဲ ပှၤသံခိၣ်အီၤဒီးသးခွါ, လဲၤကွၢ်လီၤဝဲန့ၣ် တထံၣ်ဝဲမ့ၢ်တယီဘီမ့ၢ်မတၤလဲၣ်သ့ၣ်ညါဘၣ်, ချီၣ်ထူဖဲန့ၣ်တထူန့ၣ် အတၢ်အီၣ်တလၢ်သးဒ်ကျီၢ်, မ့ၢ်တၢ်ကံသူတၢ်ကံညၣ်ဝါမုၢ်ဝါဂီၤ, အိၣ်ဝဲဖဲန့ၣ်, အစီၤပိာ်ယီၤမုၣ်ကွၢ်လီၤဝဲလၢ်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  ဖုထ့, ဘၣ်ဒီးကနၣ်တၢ်ပိာ်အံၤဒုးတလိၣ်ညါဘၣ်, မတၤဒုးလဲၣ်နၤ တၢ်ပအိၣ်တၢ်မနၤ ပှၤက့ၤပူၤတနၢ်ဟူတၢ်လီၤတိၢ်လီၤဆီနီတမံၤဒီး, ပှၤက့ၤဝဲပြူၤကဒုးန့ၣ် သုသ့ၣ်ကနၣ်ဝဲအါ, ဘၣ်ဒီးပှၤတဖှဲးဒုးဟဲခူၣ်လီၤတၢ်တခါဒုး တမ့ၢ်ဟဲခူၣ်လီၤတၢ်ဂ့ၤတၢ်ဝါဘၣ်, ကဘၣ်မ့ၢ်ဟဲခူၣ်လီၤတၢ်အၢတၢ်သီလီၤ. နစီၤပိာ်ယီၤမုၣ်တဲဟ့ၣ်, ဖုထ့, ကၠီကနၣ်လၢတၢ်ပိာ်ဒုးဘၣ်ဒီးပှၤဒူဖိပှၤတဝီဖိဒီး မ့မ့ၢ်ဘၣ်ဖုလၢပှၤဒူပှၤတဝီနီၢ်ကီၢ်မး, ဟဲခူၣ်လီၤတၢ်တခါအံၤဒုး တမ့ၢ်ဒ်သိးလၢပှၤသံမုၢ်ဆ့ၣ်မုၢ်ဂီၤဘၣ်, ကဘၣ်မ့ၢ်ဒၣ်ပှၤသံလၢ အကဲဝဲအတဂ့ၤတဘၣ်ဘၣ်တစိၤလီၤ, ကဘၣ်မ့ၢ်တၢ်အၢတၢ်သီလီၤ. နကွၢ်ပှၤသံ ပှၤသံဟဲခူၣ်လီၤပှၤခီသ့ၣ်ပှၤချီၣ်ထူသ့ၣ်ဒုး မ့ၢ်မ့ၢ်ဖျါတၢ်တယီမုၢ်တယီဘီန့ၣ်, မ့ၢ်ခူၣ်လီၤပှၤသံကဘၣ်ဘါမုၢ်ဘါဘၢဝဲဒီးလၢၢ်ဒီးလ့မုၢ်နီၢ်ကဲး, အခိၣ်အီဒီးသး, ချီၣ်ထူအီဒီးသး, တၢ်ကံသူကံညၣ်လီၤတဲာ်အံၤန့ၣ် ပိာ်စၢ်န့ၣ် မၤသးဒ်သိးဒီး ပှၤသံတဂၤန့ၣ် ဂၢၢ်ထီၣ်က့ၤန့ၣ်, နသုသ့ၣ်ကနၣ်တၢ်လိၣ်ညါဘၣ်ဒီး တၢ်တဲကၠီ, နတၢ်န့ၣ် နကဖျီၣ်လၢပှၤတဝီဖျၢၣ်န့ၣ်ဟးမ့ၢ်ကဲ, စီၤပိာ်ယီၤမုၣ်ဆိကမိၣ်ဒၣ်ယၤခီ, ယၤခီတၢ်တဲဖုဒ့, တမံၤဂ့ၤတမံၤဂ့ၤ ကၠီတဲနဆိကမိၣ်စါကွၢ်မ့ၢ်ထံ, စးထီၣ်လၢပှၤတဝီတဖျၢၣ်န့ၣ်ဒီး မ့ၢ်ဘၣ်က့ၤလၢကၠီဒူကၠီတဝီန့ၣ်မ့ၢ်, မ့ၢ်ကတ့ၢ်တၢ်ပှဲၤနံၤပှဲၤသီကျဲလဲၣ် လၢက့ၤဘျၢဘျၢလီၤန့ၣ်, ဒ်သိးလၢတက့ၤဃုအီၣ်ဃးအီၣ်တၢ်လၢကျဲန့ၣ် နကၠီအဝဲဖုဒ့သၢဂၤန့ၣ် ကနၣ်ဒီးယၤခီယၤခီ, တၢ်တဲအီၤပှၤကၠီဧၢ, မ့မ့ၢ်ဘၣ်လၢနတဝီဒီး, ဒ်မ့ၢ်က့ၤလၢကစၢၢ်လူၤပျိၢ်ခိၣ်တပၤဘၣ်ဒ်လၢပှၤဂၤဒီးပခါမၤခီၣ်ဖျါ, ဖျါဖျါဖျါဒၣ်, က့ၤဂီၤမုၢ်ဘၣ်ဂီၤမုၢ်ဘၣ်ဒုး, ခံသီသၢသီန့ၣ်တုၤလီၤ, အီ သၢသီတုၤလီၤနီၤ, သၢသီမ့ၢ်တုၤန့ၣ်ကဲ ပဖျီၣ်တခီမဲာ်ကဲန့ၣ်, တဘျီန့ၣ်ဒီး, အသုသ့ၣ်သၢဂၤလွံၢ်ဂၤန့ၣ်, လဲၤလီၤဝဲဒၣ်လၢပှၤတဝီတဖျၢၣ်န့ၣ်လီၤ. အဃိနီၤကဲနီၤဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ်, မ့ၢ်ဘၣ်ဃးလၢစီၤပိာ်ယီၤမုၣ် အကူး 48 ကူး, 68 ကူးန့ၣ် ကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး, တၢ် 68 ကူးဒုးမ့ၢ်မုာ်အတမုာ်အဒုးသ့ၣ်ညါဘၣ်, အိၣ်ဒၣ်လၢပှၤဒိကနၣ်တၢ်ဖိအစုပူၤလီၤ. ဘၣ်ဆၣ်သနာ်က့ မ့မ့ၢ်လၢယဂီၢ်ဒုးဖဲန့ၣ် အီၣ်မ့ၤအီထံဝံၤမး မုာ်က့ၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ, တဲဒၣ်မ့ၢ်လီၤတိၢ်လီၤတဲာ်, ကမူၤကမၣ်လီၤဖျဲးလီၤဟိတလၢကၠီပှၤမ့ၢ်အိၣ်လၢသီဘူၣ်သီခါဖီခိၣ်မ့ၢ်ဂ့ၤ, သရူးသရၣ် လၢဒံးလၢဖိလၢဖိလၢလံၤအဖီခိၣ်မ့ၢ်ဂ့ၤန့ၣ် ဝံသးစူၤ, ဒီးစံးဘျုးအီၤပှၤလၢကနၣ်ဝဲစီၤပိာ်ယီၤမုၣ် လၢဟ့ၣ်ဂံၢ်ဘါဝဲစီၤပိာ်ယီၤမုၣ်တရၢန့ၣ်နီၤနီၤ. အဃိန့ၣ်ဒီး, မ်နသုကမၤန့ၢ်အီၤကဲ, ဒီးပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဒံကိးဂၤဒဲး, ဒီးပကတိၤလီၤကဒီးပသးလၢ 69 ကူး လၢခဲမုၢ်ဂီၤကဒီးတနံၤန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်.